အိၣ်ဆူၣ်အိၣ်ချ့ တံၤသကိးမုၣ်ခွါသ့ၣ်ကိးဂၤဒဲး, တနံၤညါအံၤ ပကလဲၤကနၣ်ကဒီးဝဲဒၣ် ပူတယုၢ်လၢအဘၣ်ဃးဝဲဒၣ်ဒီး မါတဂၤလၢဒိအိၣ်ဖဲ ဒီးတကနၣ်ဃုာ်အဝၤဘၣ်, ဒီးလၢခံကတၢၢ် အဝၤသးဘိတဂၤအံၤ ကပာ်တ့ၢ်ကွံာ်အီၤဧါ မ့တမ့ၢ်ဘၣ်တခီ ကမၤစၢၤအီၤဒ်လဲၣ်န့ၣ် ဖဲအံၤပကလဲၤကနၣ်သကိး. ဒီးတချုးလၢပလဲၤကနၣ်ဝဲဒၣ်ပူတယုၢ်အံၤဒံးဘၣ်အခါန့ၣ် သးပ့ၤနီၣ်ဟ့ၣ်ဂံၢ်ဘါယၤ comment တဂၤတ comment, တဂၤတ like, တဂၤတ share ဘၣ်ဆိနီၤ. တၢ်စံးဝဲဒၣ်တဘျီ, လၢသဝီတဖျၢၣ်အပူၤ, ပှၤဒီမါဝၤအိၣ်ခံဂၤနီၤ, ဒီးအမါန့ၣ်ပကိးဝဲဒၣ်အမံၤလၢနီၢ်ဖီထူဒီးမ့မ့ၢ်လၢအဝၤန့ၣ် ပကိးဝဲဒၣ်အမံၤလၢစီၤသးကျၢၤန့ၣ်လီၤနီၤ. ဒီးအဝဲသ့ၣ်ဒီမါဝၤခံဂၤအံၤစးထီၣ်ဖဲဖျီၣ်သးဝံၤ အိၣ်မူဝဲဒၣ်ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးနီၢ်ဖီထူန့ၣ်ကဲဝဲဒၣ်ပိာ်မုၣ်တဂၤလၢဂုာ်ကျဲးစၢးမၤတၢ်ဆူၣ်မးနီၤ. ဒီးမ့မ့ၢ်လၢအဝၤသးဘိစီၤသးကျၢၤစ့ၢ်ကီး လဲၤမၤတၢ်လၢစ့ပူၤ, ဒ်သိးဒီးအမါသးဘိတဂၤအံၤကအိၣ်ဘၣ်မုာ်မုာ်ခုၣ်ခုၣ်အဂီၢ်, အနီၢ်ကစၢ်န့ၣ် ဂုာ်ကျဲးစၢးမၤစ့ၢ်ကီးဝဲဒၣ် ဟံးတၢ်ဖံးတၢ်မၤန့ၣ်လီၤ. ဒီးခီဖျိလၢအဝဲသ့ၣ်ခံဂၤ ထီၣ်ပှၢ်ဝဲဒၣ်သီသီအဃိန့ၣ် ကျိၣ်စ့တအိၣ်ဝဲဒၣ်အါအါဘၣ်နီၤ. ဒီးအဝဲသ့ၣ်မ့ၢ်ချုးဒီးလဲၤမၤဝဲဒၣ်တၢ်ငါဒီးကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ်, အဝဲသ့ၣ်ဒီမါဝၤခံဂၤကဟဲက့ၤစူးဘၣ်ဝဲဒၣ်ဒီး ပာ်ဝဲဒၣ်လၢသ့ၣ်တၢ်ပူၤမူးမူးနီၢ်နီၢ်န့ၣ်လီၤနီၤ. ဒီးလီၤဂာ်ဝဲဒၣ်လၢအဝဲသ့ၣ်ခံဂၤအတၢ်အိၣ်မူန့ၣ် ကပှဲၤဝဲဒၣ်ဒီးတၢ်သူၣ်ဖှံသးညီဒီး ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် ထံၣ်ဝဲသ့ၣ်ဒီး ကွၢ်ဆါမဲာ်ဝဲသ့ၣ်န့ၣ်လီၤနီၤ. သနာ်က့မၤတသ့နီတမံၤဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် အဝဲသ့ၣ်ဒီမါဝၤခံဂၤအံၤန့ၣ် တဂၤဒီးတဂၤနၢ်ပၢၢ်လိာ်သး ဒီးတအ့ၣ်လိာ်သးဆိးက့လိာ်သးနီတဘျီဘၣ်န့ၣ်လီၤ. သနာ်က့ ဘၣ်တနံၤ တၢ်တမံၤလၢအဝဲသ့ၣ်တဆိကမိၣ်ဘၣ်, ဒီးကဲဝဲဒၣ်တၢ်တမံၤလၢ ကမၤလီၤပှီၢ်ကွံာ်ဝဲဒၣ် အဝဲသ့ၣ်အဟံၣ်ဖိဃီဖိတဘျီညါအံၤန့ၣ် ဟဲတုၤအိၣ်အဝဲသ့ၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် လၢသဝီပူၤ မုၢ်ဂၤအိၣ်တဂၤ ပကိးဝဲဒၣ်အမံၤလၢ မုၢ်ဂၤဒိဖဲန့ၣ်လီၤနီၤ. ဒီးမုၢ်ဂၤဖဲန့ၣ်အိၣ်ဝဲဒၣ်နီၢ်လီၤလၢအဂုၤအဂၤဒီး ဟဲအိၣ်ဝဲဒၣ်လၢသဝီတဖျၢၣ်အံၤပူၤ တတၢတဘျီန့ၣ်လီၤနီၤ. ဒီးမတဂၤမးတသ့ၣ်ညါဝဲဒၣ်အဂ့ၢ်အကျိၤဘၣ်. ဒီးပှၤသဝီဖိအါဒံအါဂၤန့ၣ်နီၤ တူၢ်လိာ်မုာ်အီၤဂ့ၤမး ပၣ်ဃုာ်ဝဲဒၣ်ဒီး နီၢ်ဖီထူန့ၣ်လီၤနီၤ. ဒီးမ့မ့ၢ်လၢစီၤသးကျၢၤဒုး ကဲဝဲဒၣ် ဝၤတဂၤလၢ ဖံးတၢ်မၤတၢ်ဆူၣ်မး, တနံၤဒီးတနံၤန့ၣ် အီၣ်မ့ၤဝံၤဒီးလဲၤဝၢ်လီၤဝဲဒၣ်လၢစ့ပူၤဒီးလဲၤသူၣ်တၢ်ဖျးတၢ်, ဒီးဖံးမၤတၢ်ကဲကိးနံၤဒဲးန့ၣ်လီၤနီၤ. ဒီးမ့မ့ၢ်လၢအမါနီၢ်ဖီထူဒုး သ့ၣ်ညါဝဲဒၣ်မါမူဒါဂ့ၤမး, ပျဲတုၤဝၤတဂၤအံၤ ဖံးတၢ်မၤတၢ်မ့ၢ်ဟဲက့ၤန့ၣ် ကတဲာ်ကတီၤထီၣ်ဘၣ်ဝဲဒၣ်တၢ်အီၣ်တၢ်အီ, ဖီကၢအီၤမ့ၤဒီးဖီကၢအီၤကသူလၢဝံၣ်အဘဲန့ၣ်လီၤနီၤ. လၢတၢ်န့ၣ်အဃိ အဝဲသ့ၣ်ဟံၣ်ဖိဃီဖိတဖျၢၣ်အံၤန့ၣ် ကဲဝဲဒၣ်ဟံၣ်ဖိဃီဖိတဖျၢၣ်လၢ ပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးဘၣ်တနံၤ မုၢ်ဂၤဖဲန့ၣ် ဟဲဟးအိၣ်သကိးဝဲဒၣ် နီၢ်ဖီထူန့ၣ်လီၤ. ဒီးတဲအိၣ်သကိးတၢ်ဒီး တဲဝဲဒၣ်နီၢ်ဖီထူလၢ နီၢ်ဖီထူဧၢ, နီၢ်ဖီထူဧၢ, ယဟဲအိၣ်လၢသဝီတဖျၢၣ်အပူၤဖးယံာ်လံ. ယထံၣ်လၢနၤဒီးနဝၤခံဂၤအံၤဂုာ်ကျဲးစၢးမၤတၢ်သပှၢ်ပှၢ်န့ၣ်လီၤ. ဒီးတမ့ၢ်လၢ နသုကျိၣ်အိၣ်စ့အိၣ်တဘၢဘၢန့ၣ်ညါဘၣ်. ဒီးခဲခဲအံၤယကတဲပျးနၤ, တၢ်ဖံးတၢ်မၤအိၣ်တခိၣ်, နတလိၣ်သူဝဲဒၣ်နဂံၢ်နဘါနီတစဲးဘၣ်. ကဲဝဲဒၣ်တၢ်ဖံးတၢ်မၤညီညီဖိန့ၣ်လီၤ. ထဲတခါလၢနဘၣ်မၤန့ၣ်နီၤ, နဘျံးကဒံဘျံးကဒါဒီး နကန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢန့ၣ်လီၤနီၤ. ဒီးပျဲတုၤနီၢ်ဖီထူနၢ်ဟူယါန့ၣ်တထံၣ်ဃီန့ၣ်နီၤ, သူၣ်တနီၤသးတနီၤဒီးအဲၣ်ဒိးသ့ၣ်ညါဝဲဒၣ်န့ၣ်လီၤ. ဒီးစံးဝဲဒၣ် မုၢ်ဂၤဖဲလၢ ဒီးမုၢ်ဂၤဖဲဒီး နမ့ၢ်သ့ၣ်ညါဝဲဒၣ်တၢ်ဖံးတၢ်မၤတခိၣ်န့ၣ်ဒီး အလီၤဃိမ့ၢ်အိၣ်ဒီး တဲပျးဝဲဟ့ၣ်သၢ, ယအဲၣ်ဒိးသ့ၣ်ညါဒီး ယအဲၣ်ဒိးလဲၤမၤနၤ. ဘၣ်မနုၤဃိလဲၣ် ယအဲၣ်ဒိးဝဲဒၣ်လၢ ယၤဒီးယဝၤစ့ၢ်ကီး ကဲဝဲဒၣ်ပှၤသ့ၣ်တဖၣ်လၢအိၣ်ဒီးကျိၣ်ဒီးစ့, ဒီးပကတဲဒိၣ်ထီၣ်ဝဲဒၣ်ပဟံၣ်, ပကပှ့ၤလဲၢ်ထီၣ်ဝဲဒၣ်ပတၢ်လီၢ်တၢ်ကျဲ. ဒီးမုၢ်ဂၤဖဲန့ၣ်တဲအီၤလၢ ညီညီဖိန့ၣ်လီၤ. လၢဂီၤနချုးဧါ, နမ့ၢ်ချုးန့ၣ်လဲၤပိာ်ယခံ, ဒီးယကဒုးနဲၣ်ပျးနၤ, ပျဲတုၤနမ့ၢ်ထံၣ်ဒီးနကမၢကမၣ်န့ၣ်လီၤ. ကဲဝဲဒၣ်တၢ်ဖံးတၢ်မၤတခိၣ်လၢ နတလိၣ်တူၢ်ဆါနသးဘၣ်, နမၤညီဒီးနန့ၢ်ဝဲဒၣ်ကျိၣ်စ့အါန့ၣ်လီၤနီၤ. ဒီးဖဲန့ၣ် နီၢ်ဖီထူန့ၣ် နာ်အီၣ်ဝဲဒၣ်မုၢ်အဖဲဒီး အဲၣ်ဒိးသ့ၣ်ညါဝဲဒၣ်သပှၢ်ပှၢ်ဒီး အၢၣ်လီၤဝဲဒၣ်မုၢ်အဖဲလၢ လၢဂီၤန့ၣ် ယကလဲၤပိာ်နခံန့ၣ်လီၤနီၤ. သနာ်က့မ့မ့ၢ်လၢအဝၤသးဘိ သးကျၢၤဒုးတသ့ၣ်ညါတၢ်နီတမံၤဘၣ်န့ၣ်လီၤ. လၢအမါနီၢ်ဖီထူန့ၣ် လဲၤတဲအိၣ်သကိးတၢ်ဒီးမုၢ်အဖဲန့ၣ်လီၤနီၤ. သနာ်က့ အဝဲဟဲက့ၤတုၤလၢဟံၣ်ဒီး တထံၣ်ဝဲဒၣ်တၢ်ကမူးကမၣ်နီတမံၤဘၣ်. ဒီးမ့မ့ၢ်တခီကွၢ်ဝဲဒၣ်အမါသးဘိတဂၤအံၤ လီၤဂာ်ဝဲဒၣ်လၢကဲဝဲဒၣ် ဖိသၣ်လၢအဲၣ်ဒိးအီၣ်ဝဲဒၣ်ကိၣ်န့ၣ်လီၤနီၤ. အိၣ်တဆိ ဂဲၤတဘၣ်လၢၤဘၣ်. ဒီးစံးဝဲဒၣ် နီၢ်ဖီထူန့ၣ်လီၤ. ဒီးဖီထူတနံၤညါအံၤ ကွၢ်နၤနၤတဂၤအံၤ လီၤဂာ်လၢနကသူၣ်ဖှံသးညီအါဝဲဒၣ်ဒိးန့ၢ်ဒံးလၢအပူၤကွံာ်န့ၣ်လီၤ. မ့ၢ်အဘၣ်စ့ၢ်ကီးတၢ်မနုၤလဲၣ်နီၤ. ဒီးနီၢ်ဖီထူန့ၣ်တဲအီၤလၢ အီ တဘၣ်နီတမံၤဘၣ်. အိၣ်ယတူၢ်ဘၣ်လၢယသးခုအဃိန့ၣ်လီၤနီၤ. ဖဲန့ၣ်အဝဲဖီကၠီအဝဲတၢ်အီၣ်တၢ်အီဝံၤဆ့ၣ်နီၤအီၣ်မ့ၤဝံၤလီၤန့ၣ်နီၤ, ဆၢကတီၢ်ဘၣ်ဒီးအဝဲသ့ၣ်မံန့ၣ်လီၤနီၤ. ဒီးလၢခံတဝီ ပျဲတုၤနီၢ်ဖီထူဂဲၤဆၢထၢၣ်ဖီန့ၢ်အဝၤတၢ်အီၣ်တၢ်အီဝံၤ အဝၤအီၣ်မ့ၤဒီးလဲၤဝၢ်လီၤမၤတၢ်လၢစံာ်ပျီပူၤဝံၤအလီၢ်ခံ အဝဲဘိၣ်ထီၣ်ဝဲဒၣ် တၢ်ကူတၢ်ကၤဒီးကၠီထီၣ်ဝဲဒၣ်ဒီးစ့တစဲးတမှဲၤန့ၣ်လီၤ. ဒီးလဲၤဝဲဒၣ်လၢမုၢ်အဖဲဟံၣ်န့ၣ်လီၤနီၤ. ဒီးဖဲန့ၣ်မုၢ်အဖဲန့ၣ်ထံၣ်အီၤဒီးတဲအီၤ ဟါ, နီၢ်ဖီထူ, နဟဲလံဧါလံ ဘၣ်ပိာ်လီၤအိၣ်ခိးကွၢ်လၢနခိၣ်လံနီၤ. ဟဲ, ဟဲဆ့ၣ်နီၤလံ. ဒီးဖဲန့ၣ်ခါဘၣ်ဝဲဒၣ်လၢမုၢ်အဖဲန့ၣ်နီၤ, ဆ့ၣ်နီၤဂဲၤလိာ်ကွဲဝဲဒၣ်ဖဲဒီးဒိဖဲဒီးအသကိးလၢအဂုၤအဂၤသ့ၣ်တဖၣ်န့ၣ်တဘျုးဂၤညါန့ၣ်လီၤနီၤ. ပျဲတုၤနီၢ်ဖီထူထံၣ်ယၤန့ၣ်ဒီး ဒီးမုၢ်အဖဲ, တနတဲနကလဲၤက့ၤဧါလၢတၢ်မၤတခိၣ်န့ၣ်အလီၢ်တမ့ၢ်အီၤ ပလဲၤအီၤသ့. ဒီးမုၢ်အဖဲန့ၣ်တဲအီၤ, နီၢ်ဖီထူ, နရၤအံၤယကွၢ်နၤယသးကညီၤနဘၣ်နၤဒိၣ်မးန့ၣ်လီၤ. နမၤတၢ်ဆူၣ်, ဒီးကကဲတၢ်မၤတခိၣ်လၢယတဲပၠးနၤန့ၣ် အံၤန့ၣ်လီၤနီၤ, အံၤဝဲဒိဖဲန့ၣ်လီၤ. နဒိဖဲန့ၣ်ညီညီဖိလီၤ. နလိၣ်မၤတၢ်နီတမံၤဘၣ်. နသူနကျိနစ့ဒီးနဟဲမၤသကိးတၢ်နဒိဒီးပှၤ, ဒီးနဘျ့ကဒံဘျ့ကဒါ, နကွၢ်ကဒံကွၢ်ကဒါန့ၣ်, တယံာ်ဘၣ်န့ၣ် နကဲထီၣ်ဘၣ်သထ့န့ၣ်လီၤနီၤ. နကွၢ်စၢ်မၤလၢယသကိးသ့ၣ်တဖၣ်အံၤဒ်, ဂဲၤလိာ်ကွဲဒီးယၤ နထံၣ်ဧါ, အိၣ်ဘၣ်မုာ်မုာ်ခုၣ်ခုၣ်ကိးဂၤဒဲး, ဒီးတလိၣ်လဲၤဝၢ်လီၤလၢစံာ်ပျီပူၤဘၣ်, တလိၣ်လဲၤလိလီၤသးလၢတၢ်ကိၢ်လီၤဘၣ်, ဒီးတလိၣ်လဲၤဖီၣ်ဝဲဒၣ်ကပ့ၤလၢအဘၣ်အၢဘၣ်သီသ့ၣ်တဖၣ်န့ၣ်ဘၣ်နီၤ. မ့မ့ၢ်တခီဆ့ၣ်နီၤ, ဂဲၤလိာ်ကွဲဖဲအံၤစ့ၢ်ဒီးန့ၢ်ဘၣ်စ့န့ၣ်လီၤ. ဒီးဖဲန့ၣ်နီၢ်ဖဲထူန့ၣ် လီၤဂာ်ဝဲဒၣ်လၢအတူၢ်ဘၣ်ဝဲဒၣ်တမုာ်အါဘၣ်နီၤ. သနာ်က့လၢအသးပူၤဒီး ဆိကမိၣ်ဝဲဒၣ်လၢ ယကမၤစၢ်ကွၢ်မၤထံၣ်ဧဲနီၤ, ယကနာ်အီၣ်စၢ်မၤမုၢ်အဖဲဒံး, ဒီးယအဲၣ်ဒိးမၤစၢၤဝဲဒၣ်ယဝၤ, ဒီးယဒိဖဲမ့ၢ်နၢၤဒီး ကျိၣ်စ့လၢန့ၢ်သ့ၣ်တဖၣ်န့ၣ်န့ၣ်, ယကက့ၤပှ့ၤဝဲဒၣ်တၢ်ဖိတၢ်လံၤ, ဒီးကက့ၤတ့ဒိၣ်ထီၣ်ဟံၣ်, ဒီးမုၢ်တနံၤဘၣ်သ့ၣ်သ့ၣ် ပဒီမိၢ်ဝၤခံဂၤ ကကဲထီၣ်ဝဲဝဲဒၣ်လၢသထ့န့ၣ်လီၤနီၤ. သနာ်က့အနီၢ်ကစၢ်န့ၣ် တသ့ၣ်ညါဝဲဒၣ်ဘၣ်ဃးဝဲဒၣ်လၢပှၤဒိဖဲအဂ့ၢ်အကျိၤနီတမံၤဘၣ်န့ၣ်လီၤ. ဝံၤဘျီန့ၣ် အဝဲဆ့ၣ်နီၤဝဲဒၣ်လၢမုၢ်အဖဲကပၤဒီး ဂဲၤလိာ်ကွဲဝဲဒၣ်ဖဲဒီးမုၢ်အဖဲန့ၣ်လီၤနီၤ. ဒီးဖဲန့ၣ်အကျိၣ်စ့သ့ၣ်တဖၣ်န့ၣ် လဲၤကၠီၤဝဲဒၣ်ဖဲတစဲးတမှဲၤန့ၣ်လီၤ. ဒီးထုးထီၣ်ဝဲဒၣ်ကျိၣ်စ့ဒီး မုၢ်အဖဲတဲပၠးအီၤန့ၣ်လီၤ, နကဘၣ်ဂဲၤကဲအံၤကဲအံၤနီၤ. ဒီးဖဲန့ၣ်ဂဲၤလိာ်ကွဲဝဲဒၣ်သီသီတထံၣ်ခံထံၣ်န့ၣ်ဒီး အီၣ်ဘၣ်ဝဲဒၣ်နီၤ, န့ၢ်ပသ့ၣ်ဒံးစ့တစှၤဘၣ်, ဒီးဖဲန့ၣ်အကစၢ်န့ၣ်မဲာ်ကျိၣ်နါကျိၣ်, အ့ဟ့ တၢ်မၤတခိၣ်အံၤဒုး လၢအပူၤကွံာ်ယမ့ၢ်သ့ၣ်ညါဒုးန့ၣ် ယဟဲဂဲၤဖးယံာ်လံ. ဒီးယတလိၣ်ဝဲဒၣ်လၢယဝၤန့ၣ် လဲၤဒူၣ်ဆါသးဒီးလဲၤမၤတၢ်လၢစံာ်ပျီပူၤလၢၤဘၣ်နီၤ. အနီၢ်ကီၢ်န့ၣ် အကစၢ်န့ၣ်တသ့ၣ်ညါလိာ်သးဘၣ်. အအံၤန့ၣ်ကဲဝဲဒၣ်မုၢ်အဖဲအတၢ်ဖျဲးန့ၣ်လီၤ. ဒ်သိးဒီးကဟဲဂဲၤလိာ်ကွဲဝဲဒၣ်ဖဲဒီးမုၢ်အဖဲဒီးသကိးသ့ၣ်တဖၣ်န့ၣ်အဂီၢ်န့ၣ်နီၤ, မုၢ်အဖဲဒီးသကိးန့ၣ်နီၤ ကူၣ်တၢ်ဒီးဒုးနၢၤအီၤန့ၣ်လီၤနီၤ. ဒီးဖဲန့ၣ်မုၢ်အဖဲတဲအီၤ, နီၢ်ဖီထူန့ၣ်ထံၣ်လံဧါအံၤ, နဟဲဆ့ၣ်နီၤမံးနံး 10 မးတအိၣ်ဒံးဘၣ်, နကွၢ်စၢ်န့ၣ် န့ၢ်ပသ့ၣ်ဒံးစ့တစှၤဘၣ်. ဒီးနီၢ်ဖီထူန့ၣ်တဲဝဲဒၣ် မ့ၢ်ဒၣ်မုၢ်ဧါ, နမ့ၢ်တဲဆွံယၤဒီး ယဟဲဂဲၤဖးယံာ်လံဧါနီၤ. ဒီးဖဲန့ၣ်လီၤဂာ်ဝဲဒၣ်လၢအကစးထီၣ်ကွဲဝဲဒၣ်ပှၤဒိဖဲန့ၣ်လီၤနီၤ. ဝံၤဘျီန့ၣ် မုၢ်အဖဲတဲအီၤ နကစဲးဂဲၤဒံးဧါအံၤ, နမ့ၢ်စဲးဂဲၤန့ၣ် နကန့ၢ်အါထီၣ်ကွ့ၢ်ကွ့ၢ်န့ၣ်လီၤနီၤ. ဒီးဖဲန့ၣ်လီၤဂာ်ဝဲဒၣ်လၢနီၢ်ဖီထူန့ၣ် တၢ်လီၤဘၣ်ကထီၣ်နၤဧၢနီၤ. အကျိၣ်စ့လၢအိၣ်လၢမဲာ်ညါတၢ်ပိာ်တပိာ်န့ၣ်နီၤ, အတသးမံဒံးဘၣ်နီၤ, ဆိကမိၣ်ဝဲဒၣ်လၢသးပူၤ, ယဂဲၤဒီးတစဲးဖိဒီးနီၤ, ယဂဲၤဒီးတစဲးဖိဒီး ယမ့ၢ်န့ၢ်အါထီၣ်ဒီး ယက့ၤကၠီၤလၢဟံၣ်လီၤန့ၣ်နီၤ, ယက့ၤမၤ surprise ဝဲဒၣ်ယဝၤဒံး. ဒီးဖဲန့ၣ် အဝဲတဲဝဲဒၣ်မုၢ်အဖဲလၢမ့ၢ်ယဲန့ၣ် ပစဲးဂဲၤဒီးနီၤ. ဒီးဖဲန့ၣ်ဘၣ်န့ၣ်ဒီးလၢမုၢ်အဖဲအသးလီၤလံနၤဧၢ. ဒီးဖဲအဝဲက့ၤစဲးဂဲၤဝဲဒၣ်အခါန့ၣ်နီၤ, အနီၢ်ကစၢ်န့ၣ်တနၢၤဘၣ်နၤ, ဆူနၤဧၢ, ဆူလီၤသးတမုာ်ဘၣ်နၤ. ဒီးတဲဝဲဒၣ်တဘၣ်နီတမံၤ အကစဲးဂဲၤဒံး. ဒီးဖဲန့ၣ်မုၢ်အဖဲဒီးသကိးသ့ၣ်တဖၣ်န့ၣ် သ့ၣ်ညါဝဲဒၣ်လံနီၤ. တဘျီညါအံၤဒုး ညၣ်တဘ့ၣ်လၢပဘုၣ်ဒိၣ်ထီၣ်ဒုး လီၤဂာ်ဝဲဒၣ်လၢ ပအီၣ်ကညီန့ၣ်လီၤနီၤ. ဒီးနီၢ်ဖီထူၣ်န့ၣ်တသ့ၣ်ညါလိာ်သးဒံးဘၣ်. ဂဲၤထီၣ်ဝဲဒၣ်လၢတထံၣ်ဒီး ဆူ, ဂဲၤထီၣ်လၢသီတထံၣ်ဒီးဆူန့ၣ်လီၤနီၤ. ဒီးလၢခံကတၢၢ် အကျိၣ်စ့လၢအဟဲကၠီၤသ့ၣ်တဖၣ်န့ၣ်စ့ၢ်ကီး ဆူလၢာ်ကၠီ, တၢ်တအိၣ်တ့ၢ်ဒီးနီတမံၤဘၣ်နီၤ. အိၣ်တ့ၢ်ဝဲဒၣ်ဆ့ကူဆ့ကၤလၢဘိၣ်ထီၣ်ဝဲဒၣ်လၢကလဲၤမၤတၢ်အဂီၢ်န့ၣ်လီၤ. ဒီးဖဲန့ၣ်အနီၢ်ကစၢ်န့ၣ်နီၤ သူၣ်မုာ်သးတမုာ်ဘၣ်ဒီး အဲၣ်ဒိးက့ၤန့ၢ်ဝဲဒၣ်စ့လၢအဟဲကၠီၤဝဲဒၣ်တခါန့ၣ်လီၤ. ဒီးမုၢ်ဟဲဖဲန့ၣ်တဲအီၤ, နီၢ်ဖီထူၣ်, ဒီးဒ်အံၤနတဂဲၤလၢၤ နကဂဲၤဒံးဧါ. ဒီးမုၢ်ဂၤ ယကျိၣ်ယစ့တအိၣ်လၢၤဒီး ယဂဲၤကသ့ယါလဲၣ်. နကွၢ်သးယကျိၣ်ယစ့ဒူၣ်လၢာ်ကၠီ, မုၢ်ဂၤယနၢၤယစ့ညါဒီဒူၣ်, ယမ့ၢ်က့ၤန့ၣ်သါဒၣ်အီၤဒံး. နကွၢ်သးမ့ၢ်ခဲခဲအံၤဒံး, တအိၣ်တီၢ်နီတပၢၤနီတသ့လၢၤဘၣ်. ဒီးအိၣ်တီၢ်လၢယဆ့ကူဆ့ကၤလီၤ. ယဘၣ်မၤဒ်လဲၣ်နီၤ. ဒီးမုၢ်ဂၤဖဲန့ၣ်တဲအီၤ, နဘၣ်မၤဒ်လဲၣ်, နအဲၣ်ဒိးဂဲၤတမ့ၢ်အီၤ, နမ့ၢ်အဲၣ်ဒိးဂဲၤဒီး နဘၣ်ဃုကျိၣ်စ့ဝဲ. ဒီးအဝဲတဲဝဲဒၣ်မုၢ်ဂၤဖဲ, မ့ၢ်န့ၣ်မၤကဲအံၤမုၢ်ဂၤ, ယဃ့လိာ်ဆိနစ့တနီၤကသ့ဧါ. ဝံၤဘျီန့ၣ်ယကဂဲၤ, မ့ၢ်န့ၣ်လီၤယကက့ၤဟ့ၣ်ကၣ်ယနၤ. ဒီးမုၢ်ဂၤဖဲန့ၣ်တဲအီၤလၢ, အိ နီၢ်ကီၢ်န့ၣ် ယအဲၣ်ဒိးဟ့ၣ်ဆိနၤ, သနာ်က့ ပဒိၣ်ဖဲန့ၣ် ပအိၣ်ဝဲဒၣ်တၢ်သိၣ်တၢ်သီလၢ ပဃ့လိာ်လိာ်သးစ့ယဲၢ်တသ့ဘၣ်နီၤ. မ့ၢ်န့ၣ်မၤကဲအံၤဝံၤလီၤ. ဒီးလၢနဟံၣ်နဆူဘၣ်ကျိၣ်စ့သ့ၣ်တအိၣ်အီၤ နတၢ်ဖိတၢ်လံၤသ့ၣ်, နက့ၤအီၤ, ဒီးနဟဲဂဲၤလိာ်ကွဲဒီးပှၤလၢခံသ့လီၤ. ပှၤန့ၣ်ပဂဲၤလိာ်ကွဲဖဲကိးနံၤဒဲးန့ၣ်လီၤနီၤ. ဒီးခီဖျိလၢ နီၢ်ဖီထူၣ်န့ၣ် အဲၣ်ဒိးက့ၤန့ၢ်ကဒါအံၤဝဲဒၣ်အကျိၣ်စ့သ့ၣ်တဖၣ်န့ၣ်အဃိန့ၣ်နီၤ, တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. အဃိန့ၣ် အဝဲကၠီၤထီၣ်ဝဲဒၣ် အဆ့ကူဆ့ကၤသ့ၣ်တဖၣ်န့ၣ်ဒီး တဲဝဲဒၣ်မုၢ်ဂၤဖဲလၢ OK မ့ၢ်ယါန့ၣ်တဘၣ်နီတမံၤဘၣ်မုၢ်ဂၤ, လၢအဂီၤ ယကဟဲဒံး, ယကဟဲဂဲၤလၢသီတဝီကဒီး, ဒီးဖဲန့ၣ်အခါ ယမ့ၢ်အီၣ်ဝဲဒၣ်ဒီဒူၣ်ဒီထၢဒီး ယတစဲးဂဲၤလၢၤဘၣ်, ဒီးယကက့ၤလၢဟံၣ်န့ၣ်လီၤ. ဒီးမုၢ်ဂၤဖဲန့ၣ်တဲအီၤ, ဂ့ၤလံဂ့ၤလံဖီထူၣ်, လၢဂီၤန့ၣ် ပကအိၣ်ခိးကွၢ်လၢ်နခိၣ်နီၤ, ဟဲအီၤဟဲအီၤနီၤ, ဟဲကၠီၤနကျိၣ်နစ့မ့ၢ်အါတဘၣ်နီတမံၤဘၣ်, နဟဲကၠီၤဒ့ၣ်အါဒီး နဂဲၤဘၣ်ဒ့ၣ်အါဒီး နကမၤနၢၤတၢ်ဒ့ၣ်အါန့ၣ်လီၤ. ဒီးဖဲန့ၣ် နီၢ်ဖီထူၣ်န့ၣ်နာ်အီၣ်ဝဲဒၣ် မုၢ်ဂၤဖဲဒီးတဲဝဲဒၣ် မၤထံၣ်မၤထံၣ်နီၤ. ဝံၤဘျီန့ၣ် အဝဲက့ၤဝဲဒၣ်လၢဟံၣ်န့ၣ်လီၤနီၤ. ပျဲတုၤက့ၤတုၤလၢဟံၣ်အခါန့ၣ်နီၤ, အနီၢ်ကစၢ်န့ၣ်နီၤ, လၢခိၣ်နူာ်ပူၤဒီးသးကံၢ်ပူၤန့ၣ် အိၣ်တခါလၢ ကဘၣ်လဲၤဒိဖဲ ကဘၣ်လဲၤဟံးစ့ဖဲလဲၣ်, ခဲအံၤကျိၣ်စ့တအိၣ်ယံၤဘၣ်. ဒီးပျဲတုၤအဝၤသးဘိသးကျၢၤန့ၣ် ဟဲက့ၤတုၤလၢဟံၣ်အခါန့ၣ်နီၤ, ထံၣ်ဝဲဒၣ်အမါတဂၤအံၤ လီၤဂာ်ဝဲဒၣ်လၢသူၣ်တမုာ်သးတမုာ်ဘၣ်ဒီးတၢ်ဘၣ်တမုာ်အါဘၣ်နၤဧၢ. အဃိန့ၣ် သူၣ်ကိၢ်သးဂီၤဝဲဒၣ်လၢအဂီၢ်ဒီး လဲၤဖီၣ်ကွၢ်ဝဲဒၣ်အလိၤဒီး တမ့ၢ်လၢအလိၤကိၢ်ယံၤဘၣ်. ဝံၤဘျီန့ၣ်စံးအီၤန့ၣ်လီၤ. ဖီထူ, တနံၤညါအံၤန့ၣ် ဆဲးထီၣ်နသးလီၤတိၢ်လီၤဆီဒၣ်လဲာ်, မ့ၢ်တၢ်ဘၣ်နၤတမုာ်ဘၣ်ဝဲ. မ့တမ့ၢ်တခီ တၢ်ကီတၢ်ခဲအိၣ်တမံၤမံၤဝဲဒၣ်အံၤ. ဖီထူန့ၣ်တဲဝဲဒၣ်အဝၤသးကျၢၤလၢ အီ တဘၣ်နီတမံၤဧါ တဘၣ်နီတမံၤဘၣ်နီၤ, ယတူၢ်ဘၣ်လၢယသးအုးတစဲးတမှဲၤအဃိန့ၣ်လီၤ, တလိၣ်ကိၢ်တၢ်လၢယဂီၢ်တဂ့ၤနီၤ. ဝံၤဘျီန့ၣ် အဝဲလဲၤဖီၣ်ထီၣ်န့ၢ်အဝၤမ့ၤ ဒီးကသူသ့ၣ်တဖၣ်န့ၣ်ဝံၤ တဘျီညါအံၤ အဝဲတအီၣ်ဝဲဒၣ်ဒီးဝၤလၢၤဘၣ်နၤဧၢ, အဝဲမၢဝဲဒၣ်အဝၤန့ၣ်အီၣ်တဂၤန့ၣ်လီၤ. ဒီးအဝၤန့ၣ်တဲအီၤ, ဒီးဖီထူကိးနံၤကိးနံၤနဖီတၢ်ဒီး ဝံၤနမၤအီၣ်တၢ်ဝံၤနဆ့ၣ်နီၤအီၣ်ဒီး တနံၤညါအံၤန့ၣ် တၢ်အံၤကဲထီၣ်သးဒ်လဲၣ်နၤ, ဟဲဆ့ၣ်နီၤအီၣ်မ့ၤ. ဒီးဖဲန့ၣ်ဖီထူန့ၣ် ခီဖျိလၢအဒိဖဲဆူဒီးအသးတမုာ်ဘၣ်ဒီး အဲၣ်ဒိးက့ၤန့ၢ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်အဃိန့ၣ်နီၤ ခိၣ်နူာ်ပူၤန့ၣ် အိၣ်ထဲကဒိဖဲကဒိဖဲဒီး တဲဝဲဒၣ်အဝၤလၢ တဘၣ်နီတမံၤဘၣ် တနံၤညါယတူၢ်ဘၣ်လၢယတလီၤဘဲအါအါဘၣ်န့ၣ်လီၤ. ဒီးအဝၤန့ၣ်တဆိကမိၣ်ဆိကမးတၢ်နီတမံၤဘၣ်နီၤ, ဒီးဆိကမိၣ်ဝဲဒၣ်လၢ ဒ်အကဲဝဲဒၣ်ပိာ်မုၣ်အသိးဘၣ်သ့ၣ်သ့ၣ် အလုၢ်အလၢ်ဟဲဒီး မ့ၢ်အအ့န့ကၠိဒၣ်တၢ်ဘၣ်တမုာ်ဘၣ်န့ၣ်လီၤနီၤ. အဃိန့ၣ် အဝဲအီၣ်ဝဲဒၣ်မ့ၤတဂၤဒီး အဝဲ တပာ်ဒ့ၣ်ပာ်ကမၣ်ဝဲဒၣ်ဒီး တဆိကမိၣ်ဆိကမးဝဲဒၣ် အမါသးဘိနီၢ်ဖီထူတၢ်နီတမံၤဘၣ်န့ၣ်လီၤနီၤ. ဒီးနီၢ်ကစၢ်န့ၣ်တသ့ၣ်ညါဘၣ်. အခဲအံၤန့ၣ် အမါနီၢ်ဖီထူန့ၣ် အတၢ်အိၣ်မူတလီၤဂာ်ဒ်သိးလၢညါဘၣ်နီၤ. လီၤဂာ်ဝဲဒၣ်လၢ တၢ်ခံးသူလုၢ်ဘၢအီၤန့ၣ်လီၤနီၤ. ဒီးလၢခံတဝီ နီၢ်ဖီထူ ဂဲၤဆၢထၢၣ်လၢဂီၤဂီၤဒီး ဖီစၢၤဝဲဒၣ် အဝၤသးဘိဒီးယတၢ်အီၣ်တၢ်အီဒီးမၤအီၣ်စၢၤဝံၤ အဝၤသးဘိန့ၣ်အီၣ်မ့ၤဝံၤဒီး ဒ်အမူဒါအိၣ်သိးနီၤ လဲၤဝၢ်လီၤဝဲဒၣ်လၢစံာ်ပျီပူၤဒီး လဲၤဖံးတၢ်မၤတၢ်န့ၣ်လီၤနီၤ. ဒီးတသ့ၣ်ညါဝဲဒၣ်ဘၣ် အမါနီၢ်ဖီထူန့ၣ် တနံၤညါအံၤ ကကူၣ်ထီၣ်ဝဲဒၣ်တၢ်မနုၤလဲၣ် ကမၤဝဲဒၣ်တၢ်မနုၤလဲၣ်နီၤ. ဒီးဖဲန့ၣ်လၢနီၢ်ဖီထူခိၣ်နူာ်ပူၤန့ၣ် ဆိကမိၣ်ထီၣ်ဝဲဒၣ်လံ အီၤဒီးအဝၤန့ၣ်စူးဘၣ်ဝဲဒၣ်စ့အိၣ်တနီၤနီၤ, လၢသ့ၣ်တၢ်ဖးဒိၣ်ပူၤန့ၣ်. အဃိန့ၣ် အဝဲကဟံးထီၣ်ဝဲဒၣ်စ့တခါန့ၣ်ဒီး ကလဲၤဂဲၤလိာ်ကွဲဝဲဒၣ်ဖဲန့ၣ်လီၤနီၤ. ဒီးဖဲန့ၣ် ပျဲတုၤအဝၤလဲၤဘူးကွံာ်ဝံၤလီၢ်ခံ နီၢ်ဖီထူက့ၤဝၢ်လီၤဝဲဒၣ်လၢဟံၣ်ကိာ်ပူၤဒီး လဲၤအိးထီၣ်ဝဲဒၣ်သ့ၣ်တၢ်တဖျၢၣ်လၢအဝဲသ့ၣ်ဒီမါဝၤခံဂၤ စူးပာ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်လီၤနီၤ. ဒီးဆိကမိၣ်ဝဲဒၣ်လၢသးပူၤ တဘၣ်နီတမံၤဘၣ်, ယကလဲၤကၠီၤစၢ်မးတကဲတမှဲ ဝံၤဘျီန့ၣ် ယဂဲၤမ့ၢ်နၢၤဘျီဒီး ယကဟဲက့ၤပာ်ဒီး ယဝၤန့ၣ်တသ့ၣ်ညါဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အဝၤန့ၣ်မ့ၢ်သ့ၣ်ညါဝဲဒၣ်န့ၣ်နီၤ, သးအုးဝဲဒၣ်လၢအဝၤန့ၣ်ကအ့န့အ့ကၠိအီၤဒီး ကနီၤကဟးထီၣ်ကွံာ်အီၤလၢဟံၣ်ပူၤဒီးကဃ့လီၤဖးလီၤသးဒီးအီၤန့ၣ်လီၤနီၤ. သနာ်က့အသးလၢအဂၤတဖျၢၣ်န့ၣ်ဒုး အဲၣ်ဒိးဂဲၤလိာ်ကွဲဖဲ အဲၣ်ဒိးဂဲၤလိာ်ကွဲဖဲ, လဲၤအီၤလဲၤအီၤ, နလဲၤဂဲၤနနၢၤလီၤန့ၣ် နဝၤန့ၣ်တဘၣ်နီတမံၤဘၣ်, အနၢ်ပၢၢ်နၤန့ၣ်လီၤ. အဃိန့ၣ် အဝဲဟံးထီၣ်ဝဲဒၣ်စ့တခါန့ၣ်ဝံၤ ကရီလဲၤဝဲဒၣ်လၢမုၢ်ဂၢ်ဖဲအဟံၣ်န့ၣ်လီၤနီၤ. ဒီးပျဲတုၤလဲၤတုၤအခါန့ၣ် မုၢ်ဂၢ်ဖဲန့ၣ်ထံၣ်အီၤဒီး သူၣ်ဖှံသးခုနီၤဒီးအသကိးသ့ၣ်တဖၣ်န့ၣ်, အီ လၢန့ၣ် ဖီထူဟဲလံ ဟဲ ဟဲဝဲနုာ်လီၤဘၣ်ပိလီၤနဒၣ်အံၤ, ပဂဲၤန့ၢ်တဘျုးဝီလံ. နကွၢ်စၢ်မး ယသကိးသ့ၣ်တဖၣ်အံၤ ဂဲၤဝဲဒၣ်တဂၤဂၤ နကွၢ်စၢ်မး အစ့န့ၣ်န့ၢ်ညါတၢ်စှၤဘၣ်. ဒီးအဝဲသ့ၣ်န့ၣ်တလိၣ်မၤတၢ်, ဒီးတလိၣ်လဲၤကဲဝဲဒၣ်ပှၤပျဲၢ်ပှၤဘီၣ်ဘၣ်နီၤ. ပျဲတုၤဖီထူထံၣ်ဝဲဒၣ်ပှၤသ့ၣ်တဖၣ်န့ၣ်ဒီးကျိၣ်စ့အါဒၣ်လံနီၤ, အီၣ်စ့ၢ်ကီးအဝဲထုးထီၣ်ဝဲဒၣ်ကျိၣ်စ့လၢ အဟံးဝဲဒၣ် လၢအအီၣ်ဒီးအဝၤစူးပာ်ဝဲဒၣ်ခါန့ၣ်ဒီး ဟဲဂဲၤဝဲဒၣ်ဖဲန့ၣ်လီၤနီၤ. ဒီးဆ့ၣ်နီၤဂဲၤဝဲဒၣ်သီသီခါဒီး လီၤဂာ်ဝဲဒၣ်လၢကအီၣ်ဘၣ်တထံၣ်ထံၣ် ဆူတထံၣ်ထံၣ် ကအီၣ်ဘၣ်တထံၣ်ထံၣ် ဆူတထံၣ်ထံၣ်န့ၣ်လီၤနီၤ. အနီၢ်ကီၢ်န့ၣ် အနီၢ်ကစၢ်န့ၣ်တသ့ၣ်ညါဝဲဒၣ်ဘၣ်. မုၢ်ဂၢ်ဖဲဒီးသကိးသ့ၣ်တဖၣ်အံၤန့ၣ်နီၤ, ဂဲၤလိာ်ကွဲဒီးလံၣ်အီၤဖဲန့ၣ်လီၤ. အဝဲသ့ၣ်န့ၣ်ပာ်ဖှိၣ်ဒီးမၤသကိးတၢ်ဒီး မၤနၢၤအီၣ်ဝဲဒၣ်နီၢ်ဖဲထူန့ၣ်လီၤနီၤ. ဒီးနီၢ်ဖဲထူန့ၣ် အနီၢ်ကစၢ်န့ၣ်တသ့ၣ်ညါလိာ်သးဘၣ်. ဒီးဖဲပှၤဒုးအီၣ်အခါဒီး ကစၢ်န့ၣ်သးခု, ဒီးဖဲဆူခါဒီးမဲာ်လီၤစဲးနါလီၤစဲးနီၤ. ဒီးဖဲန့ၣ်ဒ်သိးဒီး နီၢ်ဖီထူကဂဲၤဘၣ်ဝဲဒၣ်ယံာ်ယံာ်အဂီၢ်န့ၣ်နီၤ, မုၢ်ဂၢ်ဖဲဒီးသကိးသ့ၣ်တဖၣ်န့ၣ် ကွၢ်လိာ်သးမဲာ်ဒီး ဖျါဆံးမဲာ်လ့ၣ်တစဲးလ့ၣ်တစဲးဒီး ခီပညီတဲဝဲဒၣ်လၢ ပကဂဲၤဒီးမ့ၢ်ယံာ်တစဲး ပတလိၣ်အီၣ်ချ့ချ့ဒံးဘၣ်နီၤ. ဒီးဖဲန့ၣ်ဖီထူဂဲၤညါန့ၣ်နီၤ, စးထီၣ်လၢဂီၤခီ တုၤလၢဟါလီၤခီန့ၣ်နီၤ, မၤသးယါလီၤတဘျီညါအံၤ, လီၤဂာ်ဝဲဒၣ်လၢ တၢ်ဒိဖဲတဘျီညါအံၤန့ၣ် ကဝဲအီၤဒီးပတုာ်ကွံာ်ဝဲဒၣ်တန့ၢ်လၢၤဘၣ်န့ၣ်လီၤနီၤ. ဒီးလၢခံကတၢၢ်အကျိၣ်အစ့လၢ အထုးထီၣ်ဝဲဒၣ်လၢသ့ၣ်တၢ်ပူၤလၢစိပူၤတခါန့ၣ်နီၤ, လၢာ်ဝံၤလၢကၠီ, ဒီးဖဲန့ၣ် အနီၢ်ကစၢ်န့ၣ်မဲာ်လီၤစဲးနါလီၤစဲး ဒီးအဝဲဟီၣ်ဒီးတဲဝဲဒၣ်မုၢ်ဂၢ်ဖဲလၢ မုၢ်ဂၢ်ဖဲဧၢ, ကျိၣ်စ့တခါအံၤန့ၣ်ကဲဝဲဒၣ်ကျိၣ်စ့တခါလၢ ယၤဒီးယဝၤန့ၣ်ပစူးဘၣ်န့ၣ်လီၤ. ခဲခဲအံၤမ့ၢ်က့ၤလၢဟံၣ်ဒ်ကျိၣ်စ့တခါအံၤ မ့ၢ်တပာ်ဘၣ်ဒီး ယဝၤမ့ၢ်ဟဲက့ၤအိးထီၣ်ကွၢ်သ့ၣ်တၢ်ဒီး မ့ၢ်သ့ၣ်ညါဝဲဒၣ်လၢယဟဲဂဲၤဖဲယဲဒီး ကဘၣ်အ့န့အ့ကၠွဲဒၣ်အီၤ, ယကဘၣ်မၤဒ်လဲၣ်. ဒီးမုၢ်ဂၢ်ဖဲန့ၣ်တဲဝဲဒၣ် နီၢ်ဖီထူလၢ ဒီးနဘၣ်မၤယါလဲၣ်, လၢနဟံၣ်ပူၤန့ၣ်တၢ်အိၣ်ဒံးတမံၤမံၤဒံးဧါ, မ့ၢ်အိၣ်ဒီးနလဲၤပီၢ်လီၤသု, မ့ၢ်န့ၣ်ဖဲအခီကျိၣ်စ့လၢနသုစူးပာ်န့ၣ် မ့ၢ်အိၣ်ဒံးဧါ, မ့ၢ်အိၣ်ဒီး နလဲၤဟံးထီၣ်ဟဲက့ၤဂဲၤ ဒ်သိးနကက့ၤန့ၢ်ကဒါအံၤနယ့သ့ၣ်တဖၣ်အံၤဒီး နကက့ၤပုၢ်နပှဲၤအံၤမး. ဒီးဖဲန့ၣ်နီၢ်ဖီထူန့ၣ်နီၤ လီၤဂာ်ဝဲဒၣ်လၢအကနၣ်အီၣ်ဝဲဒၣ်မုၢ်ဂၢ်ဖဲဒိၣ်မးန့ၣ်လီၤ. ဆိကမိၣ်ဝဲဒၣ်လၢသးပူၤ မ့ၢ်ဒီးတၢ်မၤတခိၣ်အံၤနီၤ, ယမ့ၢ်တမၤယါန့ၣ်ဘၣ်ဒီး ယဝၤမ့ၢ်သ့ၣ်ညါဒ်ဝဲဒီး တၢ်ဘၣ်ယၤတဘီၣ်ဘၣ်နီၤ. ဒီးဖဲန့ၣ်တဲဝဲ, မုၢ်ဂၢ်ဖဲ, ဒီးမ့ၢ်ယဲန့ၣ်န့ၣ် ယကဘၣ်မၤဒ်လဲၣ်, နကွၢ်စၢ်မးလံဒ် လၢယဟံၣ်ပူၤန့ၣ်တၢ်တအိၣ်နီတမံၤဘၣ်ဒီး နသ့ၣ်ညါလီၤတမ့ၢ်ဧါ. ယၤဒီးယဝၤန့ၣ် ပတၢ်တအိၣ်တၢ်တယၢၤဘၣ် ဒီးပဖျီသးန့ၢ်တယံာ်ဘၣ်န့ၣ်လီၤ. ဒီးပဖံးတၢ်မၤတၢ်ဒီးပစူးကျိၣ်စူးစ့တမ့ၢ်လၢအန့ၢ်ထဲန့ၣ်ညါဘၣ်. ဒီးမုၢ်ဂၢ်ဖဲန့ၣ်တဲအီၤ, ဒီးနသုစူးပာ်ကျိၣ်စ့သ့ၣ်တဖၣ်န့ၣ်လၢာ်လံဧါ. ဒီးတၢ်ထူးတၢ်တီၤလၢအဂုၤအဂၤသ့ၣ်တအိၣ်နီတမံၤဧါနီၤ. ဒီးဖဲန့ၣ် နီၢ်ဖီထူန့ၣ်နီၤ, အဝဲနီၣ်ထီၣ်ဘၣ်ဝဲနၤဧၢ လၢအနၢ်ဒံးန့ၣ်အလုၢ်အပှ့ၤအိၣ်နီၤ. ဖဲန့ၣ်အဝဲဘီၣ်လီၤဝဲဒၣ်အနၢ်ဒံးတခိၣ်န့ၣ်ဒီး တဲဝဲဒၣ်မုၢ်ဂၢ်ဖဲ ယနၢ်ဒံးတခိၣ်အံၤန့ၣ် ယကပီၣ်လီၤဒီးနၤဒ်, ယကဆါနၤဒ်သိးယကဂဲၤလိာ်ကွဲဖဲန့ၣ်လီၤ, ကန့ၢ်ဆံးဧါလဲၣ်. ဒီးမုၢ်ဂၢ်ဖဲန့ၣ်ကွၢ်လီၤဝဲဒၣ်အနၢ်ဒံးထူတခိၣ်န့ၣ်ဒီး ကန့ၢ်ဝဲဒၣ်ဖးအါန့ၣ်လီၤ. သနာ်က့တဲဝဲဒၣ် ဒီးနၢ်ဒံးတခိၣ်ဒီးအပှ့ၤဘၣ်လဲၣ်, ကန့ၢ်ဝဲဒၣ်တစဲးတမှဲၤန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် သ့ၣ်ညါဝဲဒၣ်လၢနီၢ်ဖီထူန့ၣ် ထဲသူထဲသးတန့ၢ်လၢၤဘၣ်ဒီး အဲၣ်ဒိးဂဲၤဖဲဘျီန့ၣ် အဲၣ်ဒိးက့ၤန့ၢ်ကဒါအံၤအစ့ယ့တခါန့ၣ်လီၤနီၤ. အဃိန့ၣ် နီၢ်ဖီထူန့ၣ်မၤဘၣ် မ့ၢ်ယန့ၣ်တဘၣ်နီတမံၤဘၣ်, အပှ့ၤန့ၢ်ထဲလဲၣ်န့ၣ် ဟ့ၣ်လီၤယၤထဲန့ၣ်ကဲလံ. ဒီးမုၢ်ဂၢ်ဖဲန့ၣ်ထုးထီၣ်ဝဲဒၣ်စ့ဒီးဟ့ၣ်လီၤဝံၤလီၤန့ၣ်နီၤ ဟံးဝဲဒၣ် နၢ်ဒံးထူ ဒီးပုၢ်နုာ်လီၤဝဲဒၣ်လၢအထၢၣ်ပူၤန့ၣ်လီၤနီၤ. ဖဲန့ၣ်ဝံၤ နီၢ်ဖီထူန့ၣ်ဂဲၤဒီးလံနီၤ. တဘျီညါအံၤမၤသးယါလီၤ, တအီၣ်ဘၣ်နီတထံၣ်ဘၣ်နီၤ, တကၠိဖိအစ့သ့ၣ်တဖၣ်န့ၣ်လၢာ်ကၠီ, ဒီးဖဲန့ၣ်အကစၢ်န့ၣ်နီၤ ဝံၤဒိၣ်မးန့ၣ်လီၤနီၤ, တသ့ၣ်ညါဘၣ်ကဘၣ်မၤဒ်လဲၣ်. ဝံၤဘျီန့ၣ်နီၤ အဝဲဒၣ်စံးဝဲဒၣ်မုၢ်ဂၤဖဲန့ၣ်လီၤ, မုၢ်ဂၤဖဲဧၢ, တၢ်မၤတခီအံၤဘၣ်မၤဒ်လဲၣ်, ယဂဲၤဒီးတနုာ်နီတထံၣ်ဘၣ်. မုၢ်ဂၤဖဲတဲအီၤ မၤယဲအံၤ, လၢဂီၤဟဲလၢသီတဘျီကဒီး, ဘၣ်သ့ၣ်သ့ၣ်တနံၤညါအံၤနကၢ်တဂ့ၤဘၣ်အီၤ. အဃိန့ၣ်နဆူန့ၣ်လီၤ. လၢဂီၤဒီးယတဲနၤတီတီလီၤ, နကၢ်ကဘၣ်ဂ့ၤဒၣ်အီၤ, နဟဲဂဲၤအီၤ, ဒီးနကျိၣ်နစ့လၢအဆူသ့ၣ်တဖၣ်န့ၣ်န့ၣ် နကဘၣ်က့ၤန့ၢ်ကဒါအံၤဒၣ်အီၤ, ဒီးနဝၤစ့ၢ်ကီးတအ့န့ၢ်နၤဘၣ်န့ၣ်လီၤနီၤ. ဒီးပျဲတုၤမုၢ်ဂၤဖဲတဲယါန့ၣ်ဒီး နီၢ်ဖီထူန့ၣ် ဆိကမိၣ်ဝဲဒၣ်လၢသးပူၤ မ့ၢ်အဘၣ်အံၤမ့ၢ်တၢ်မၤတခီအံၤဒီး ယမ့ၢ်တမၤယါန့ၣ်ဘၣ်ဒီး ခဲဒုးယဝၤဒီးကဘၣ်အ့လီၤကနၣ်နၤအီၤ. အဃိန့ၣ် အဝဲဟဲက့ၤဝဲဒၣ်လၢဟံၣ်န့ၣ်လီၤနီၤ. တဘျီညါအံၤ အဝဲတဖီတၢ်တ့ၤဝဲဒၣ်ဘၣ်နၤဧၢ, ဒီးတထိလီၤဟံၣ်ပူၤ တခွဲလီၤဟံၣ်ပူၤဒီး တဖံးတၢ်မၤတၢ်နီတမံၤဘၣ်န့ၣ်လီၤ. မ့မ့ၢ်လၢအဝၤန့ၣ်နီၤ ဟဲက့ၤကျီဝဲဒၣ်ဒီးသ့ၣ်မုၣ်တကဒိၣ်ဒီး ဟဲက့ၤတုၤလၢဟံၣ်မဲာ်ညါဒီးပာ်လီၤဝဲဒၣ်သ့ၣ်မုၣ်ဝံၤကိးကၠိဝဲဒၣ် နီၢ်ဖီထူန့ၣ်လီၤ. ဖီထူ ဖီထူ, ဟဲကၠီၤန့ၢ်အထံတခွးအံၤ ပှၢ်တနံၤညါယမါယလီၤဘှံးညါ. ဒီးဖဲန့ၣ်ဖီထူန့ၣ် တတဲဆၢအီၤဘၣ်နီၤ. ဒီးတၢ်မနုၤကဲထီၣ်သးလဲၣ်နီၤ. ဖဲန့ၣ်သးကျၢၤန့ၣ်ဆိကမိၣ်ဒၣ်န့ၣ် အဝဲလဲၤထီၣ်ဟံၣ်ပူၤဒီးထံၣ်ဝဲဒၣ်လၢ ဖီထူန့ၣ်နီၤ ဆ့ၣ်နီၤမဲာ်လီၤစဲးနါလီၤစဲး, ဒီးစံးဖီထူ, နဘၣ်စ့ၢ်ကီးတၢ်မနုၤလဲၣ်. ဒီးနတဲအံၤဆၢလဲၣ်, နကွၢ်စၢ်လၢန့ၣ်ဒံး, နဒိထီၣ်မ့ၤန့ၣ် အူအီၣ်လၢာ်ကၠီလံနီၤ. ဖဲန့ၣ်အဝၤန့ၣ် လဲၤကရီမးလီၤပ့ၤမ့ၣ်အူဒီးကၠီၤလီၤဝဲဒၣ်မ့ၤအမ့ၤသ့ၣ်တဖၣ်န့ၣ် ထီၣ်သူလၢာ်ကၠီနီၤ. နီၢ်ဖီထူမ့ၢ်နၤတဂ့ၤ နဘၣ်မနုၤလဲၣ်, နတဲယၤဒံး. ဒီးဖဲန့ၣ်ဖီထူန့ၣ် ကွၢ်ထီၣ်မဲာ်ဒီးတဲနီတမံၤဘၣ် တဲဝဲဒၣ်လၢ ယတဘၣ်နီတမံၤဘၣ်, တနံၤညါအံၤ ယသူၣ်တမုာ်သးတမုာ်ဘၣ်အဃိန့ၣ် ယအဲၣ်ဒိးဟီၣ်ညီမးအံၤလီၤနီၤ. အနီၢ်ကီၢ်န့ၣ် အလဲၤဒိဖဲဆိ, ဒီးအက့ၤအဲၣ်ဒိးက့ၤန့ၢ်ကဒါအံၤဝဲဒၣ်အကျိၣ်အစ့လၢအဆူသ့ၣ်တဖၣ်န့ၣ်အဃိန့ၣ်နီၤ. အနီၢ်ကစၢ်န့ၣ် သူၣ်တမုာ်သးတမုာ်ဘၣ်ဒီး လၢအခိၣ်နူာ်အိၣ်ထဲကဒိဖဲကဒိဖဲန့ၣ်လီၤနီၤ. ဒီးဖဲန့ၣ် အဝဲလဲၤဒိထီၣ်ဝဲဒၣ်မ့ၤဒီး အမ့ၤအူအီၣ်မး အကစၢ်န့ၣ်တသ့ၣ်ညါဘၣ်နီၤ. ကိးညါလၢအဝၤသးကျၢၤန့ၣ် ဟဲက့ၤထံၣ်ဒီး မ့ၣ်အူန့ၣ်တကဲထီၣ်ဘၣ်ဒီး ဟံၣ်န့ၣ်တကဲထီၣ်ဘၣ်န့ၣ်လီၤနီၤ. ဘၣ်သ့ၣ်သ့ၣ်ဟဲက့ၤမ့ၢ်စဲးခံဒီး ဟံၣ်တဖျၢၣ်အူအီၣ်သ့ၣ်ဝံၤလီၤနီၤ. ဒီးဖဲန့ၣ်အဝၤန့ၣ်တဲအီၤ အီ ကန့ၣ်အဝၤ, မ့ၢ်န့ၣ်တဘၣ်နီတမံၤဘၣ်, ယကဖီစၢၤနၤမ့ၤဒၣ်ဝဲတနံၤညါအံၤ. ဒီးအဝၤန့ၣ်ဖီစၢၤအီၤမ့ၤ ဖီစၢၤကသူဝံၤ ဆ့ၣ်နီၤအီၣ်မ့ၤဒ်သိးသိးန့ၣ်လီၤနီၤ. သနာ်က့တသ့ၣ်ညါဝဲဒၣ်ဘၣ်. အခဲအံၤ အမါနီၢ်ဖီထူန့ၣ် အီၣ်ဟုၣ်ဝဲဒၣ်စ့တခါလၢအဝဲသ့ၣ်စူၤဘၣ်ဝဲဒၣ်ဒီး လဲၤဂဲၤလိာ်ကွဲဖဲဆူလံ. ဒီးတကၠိဖိ ဖဲအဝၤဆ့ၣ်နီၤအီၣ်မ့ၤအခါ တထံၣ်ဝဲဒၣ် အမါနီၢ်ဖီထူအနၢ်ဒံးထူဘၣ်နၤဧၢ. ဒီးစံးဝဲဒၣ်, နီၢ်ဖီထူ, ဒီးတနံၤညါယတထံၣ်နသိးဝဲဒၣ်နနၢ်ဒံးလီၤ. မ့တမ့ၢ်တခီ နဘီၣ်လီၤဝဲ. ဒီးအမါနီၢ်ဖီထူန့ၣ်တဲအီၤ, အီ မ့ၢ်မ့ၢ်မ့ၢ်, ယဆိကမိၣ်သး တနံၤညါတၢ်ဘၣ်ယၤတမုာ်ဘၣ်အါအါဘၣ်အဃိန့ၣ် ယဘီၣ်လီၤဝဲဒၣ် ယနၢ်ဒံးထူဒီးယပာ်ဘၣ်လၢန့ၣ် လၢယဆ့ကၤအကျါန့ၣ်နီၤ. အီ မ့ၢ်န့ၣ် okay okay, ယဆိကမိၣ်သးလၢနတၢ်အံၤ မ့ၢ်နလဲၤဟးလိာ်ကွဲဖဲလဲၣ် နတၢ်လီၤတဲာ် နတၢ်လီၤမၢ်သးနီၤ. တဲဒၣ် အီ တမ့ၢ်ဘၣ် တမ့ၢ်ဘၣ်နီၤ. ပျဲတုၤ အဝဲသ့ၣ် က့ၤအီၣ်မ့ၤအီထံဝံၤဒီး ဆၢကတီၢ်ဘၣ်ဒီးမံန့ၣ်လီၤနီၤ. သနာ်က့တၢ်တနၤန့ၣ် နီၢ်ဖီထူန့ၣ်မံတန့ၢ်ဘၣ်နၤဧၢ. ဆိကမိၣ်ဝဲဒၣ်ကဘၣ်မၤဒ်လဲၣ် တၢ်မၤတခီအံၤနီၤ. ဒီးတသ့ၣ်ညါဘၣ် လၢခိၣ်နူာ်ပူၤန့ၣ် အဲၣ်ဒိးလဲၤဒိဖဲတခါလီၤ, အဲၣ်ဒိးက့ၤန့ၢ်ဝဲဒၣ်စ့, ဒီးဆိကမိၣ်ဝဲဒၣ်တနံၤညါဒီး ယကၢ်ဂ့ၤဒီး ယကဘၣ်ဃုကျိၣ်ဃုစ့လၢအဘၣ်ဒ်သိးယကလဲၤဂဲၤလိာ်ကွဲဒီး မုၢ်ဂၤဖဲဒ်သိးကက့ၤန့ၢ်ကဒါအံၤဝဲဒၣ် စ့ယဲၢ်သ့ၣ်တဖၣ်န့ၣ်လီၤနီၤ. မ့တမ့ၢ်ဘၣ်တခီ ယဝၤဒီး ကဘၣ်အ့န့ၢ်အ့ၣ်ကၠိယၤဒၣ်အီၤ. ဒီးဖဲန့ၣ် အဝၤန့ၣ်နီၤ တၢ်ဆိကမိၣ်ထီယံာ်လီၤနီၤ. တၢ်တနံၤခံနံၤအံၤ နီၢ်ဖီထူန့ၣ်ဆဲးအသးလီၤဆီယံာ် ဒီးယတထံၣ်အသိးဝဲဒၣ်နၢ်ဒံးထူယံာ်ဘၣ်ဒီး တဲဝဲဒၣ်လၢအပာ်ဝဲဒၣ်လၢဆ့ကၤကျါန့ၣ်လီၤ. ဒီးဖဲန့ၣ်အဝၤန့ၣ်တတဲဝဲဒၣ်နီတမံၤဘၣ်. လၢဂီၤခီဂီၤဂီၤ နီၢ်ဖီထူဖီတ့ၢ်ဝဲဒၣ်ဝံၤ အီၣ်မ့ၤဝံၤလီၤန့ၣ်နီၤ အဝၤန့ၣ်ဒ်အမူဒါအိၣ်အသိးဒီး လဲၤဝါလီၤမၤတၢ်လၢစံာ်ပျီပူၤဒီးလံ. သနာ်က့တဘျီညါအံၤ တမ့ၢ်လၢအလဲၤနီၢ်ကီၢ်ဘၣ်နီၤ. အဲၣ်ဒိးဆီကွၢ်ဝဲဒၣ်အမါသးဘိတဂၤမ့ၢ်အကမၤတၢ်မနုၤလဲၣ်. ဒီးဖဲန့ၣ် အဝဲလဲၤတကုာ်ဒီး ပျဲတုၤအခံတဒၢဒီး အဝဲစံၣ်ကူၣ်သူၣ်လၢတၢ်ကပၤဒီးဆီကွၢ်ဝဲဒၣ်အမါန့ၣ်လီၤ. ဒီးဖဲန့ၣ်အမါန့ၣ်နီၤ အိၣ်တသ့အိၣ်တဘၣ်ဘၣ်, ဒီးတသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. အဃိန့ၣ် ထီထီထီလီၤလၢဟံၣ်ပူၤန့ၣ်လီၤ. ကၠိကၠိဖိ နီၢ်ဖီထူန့ၣ်နီၤ လဲၤဟံးထီၣ်ဝဲဒၣ် စ့တနီၤဒီးလံနီၤ လၢသ့ၣ်တၢ်ပူၤန့ၣ်, ဒီးပုၢ်နုာ်လီၤထၢၣ်ပူၤလီၤန့ၣ်နီၤ, လဲၤဝဲဒၣ်လၢမုၢ်ဂၤဖဲအိၣ်ဒ်သိးကလဲၤဂဲၤလိာ်ကွဲဝဲဒၣ်ဖဲဒီးမုၢ်ဂၤဖဲန့ၣ်လီၤ. ဒီးမ့မ့ၢ်လၢအဝၤသးဘိဒီး လဲၤကွၢ်ဆီဝံၤ ထံၣ်ဝဲဒၣ်လၢအမါသးဘိန့ၣ် လဲၤဆ့ၣ်နီၤဂဲၤဝဲဒၣ်ဖဲဒီးမုၢ်ဂၤဖဲနၤဧၢ, ဒီးဖဲန့ၣ်အကစၢ်န့ၣ် ကလၤဘိကဟးအီၤနီၤ, အံၤအံၤ ယမါသးဘိနီၢ်ဖဲထူ ဟဲဂဲၤလိာ်ကွဲဖဲအီၤ, တၢ်ဃိန့ၣ် ယထံၣ်ဝဲဒၣ်လၢမဲာ်လီၤစဲၤနါလီၤစဲၤ, ဒီးဖဲန့ၣ်အကစၢ်န့ၣ် ကရီက့ၤစံၣ်ဝဲဒၣ်လၢဟံၣ်န့ၣ်လီၤနီၤ. ဒီးက့ၤတုၤလၢဟံၣ်အခါသးကျၢၤန့ၣ် က့ၤအိးထီၣ်ကွၢ်ဝဲဒၣ်သ့ၣ်တၢ်ဒီး ဖုဘၣ်မၤအသးန့ၣ်လီၤနီၤ. စ့သ့ၣ်တဖၣ်လၢအဝဲသ့ၣ်စူးဘၣ်ဝဲဒၣ်န့ၣ် အိၣ်တီၢ်အံၤဝဲဒၣ်တကဲးဖိန့ၣ်လီၤ. ဒီးဖဲန့ၣ်ဆိကမိၣ်ဝဲဒၣ်လၢသးပူၤ, တၢ်မၤတခီတပ့ၢ်ဘၣ်တပ့ၢ်ဘၣ်, ယကဘၣ်ပာ်ခူသူၣ်ဝဲဒၣ်သ့ၣ်တၢ်န့ၣ်လီၤ. အဃိန့ၣ်နီၤ အဝဲဟံးထီၣ်ဝဲဒၣ်သ့ၣ်တၢ်န့ၣ်ဒီး လဲၤခူၣ်လီၤဝဲဒၣ်လၢဟံၣ်ဖီလာ်န့ၣ်လီၤ. ကးဘၢဝဲဒၣ်မူမူနီၢ်နီၢ်န့ၣ်လီၤ. ဒီးတတဲပၠးဝဲဒၣ် အမါနီၢ်ဖီထူဘၣ်. မ့မ့ၢ်လၢနီၢ်ဖီထူဒီး ဆ့ၣ်နီၤဂဲၤလိာ်ကွဲဝဲဒၣ် ဖဲဒီးမုၢ်ဂၤဖဲဒီး သီသီခါဒီးမုၢ်ဂၤဖဲဒုးအီၣ်ထံဃီန့ၣ် မုၢ်ဂၤဖဲတဲအီၤ နထံၣ်ဧါအံၤ နီၢ်ဖီထူ, တနံၤညါယတဲနၤလံ နကၢ်ဂ့ၤ, နကွၢ်စၢ်အံၤ, နအီၣ်ဘၣ်တစှၤလံဘၣ်နထံၣ်ဧါ. အံၤမးနဂဲၤတကၠိၢ်ဖိဒံးလီၤနီၤ. နကဂဲၤဟါမးဒီနံၤလံ, နကန့ၢ်ဝဲဒၣ်ကျိၣ်စ့ဒီဒူၣ်ဒီထၢဒီး နကက့ၤန့ၢ်ဝဲဒၣ်နစ့ယ့ဒီး နနၢ်ဒံးထူမးတကးဒံးဘၣ် နကန့ၢ်အီၣ်ဘၣ်ဝဲယၤလၢအမျးဒံးနီၤ. ပျဲတုၤနီၢ်ဖီထူနၢ်ဟူယၤန့ၣ်ထံဃီန့ၣ် တၢ်လီၤဘၣ်ထီၣ်ထံဃီန့ၣ် တဲဝဲဒၣ်မၤဒ်အမုၢ်ဂၤ, ကဂဲၤဒီနံၤဒံးနီၤ. သနာ်က့နီၢ်ကစၢ်န့ၣ်တသ့ၣ်ညါလိာ်သးဒံးဘၣ်. မုၢ်ဂၤဖဲဒီးသကိးန့ၣ်နီၤ, လံၣ်အီၤဖဲဒီးမၤသးဖှံအီၤတကၠိတလီၢ်န့ၣ်လီၤနီၤ. ဒီးပျဲတုၤ ဂဲၤလိာ်ကွဲဝဲဒၣ်ပူၤကွံာ်ဝဲဒၣ်တကၠိၢ်ဖိ, နီၢ်ဖီထူန့ၣ် အကျိၣ်စ့သ့ၣ်တဖၣ်န့ၣ် လၢာ်ဒီးလံနၤဧၢနီၤ. ဒီးဖဲန့ၣ်အနီၢ်ကစၢ်န့ၣ် မဲာ်လီၤစဲၤနါလီၤစဲၤဒီးလံ. မုၢ်ဂၤတကၠိၢ်ဖိဒီးမၤနၢၤဒၣ်ဒီးသူၣ်ခုသးခုနီၤ, တဘျီညါအံၤ လီၤဂာ်ဝဲဒၣ်လၢတၢ်သူၣ်အုးသးအုးသ့ၣ်တဖၣ်န့ၣ် ဟဲက့ၤကျၢၢ်ဘျၢအီၤလၢသီတဝီကဒီးလံနၤဧၢ. အဃိန့ၣ်မၤတဘၣ်နီတမံၤဘၣ်နီၤ. မ့ၢ်လၢမုၢ်ဂၤဖဲဒီးတဲကဒီးလံ, နီၢ်ဖီထူ, ယတဲနၤတနံၤညါအံၤနကၢ်ဂ့ၤ, အဃိန့ၣ် နက့ၤလၢဟံၣ်အီၤတၢ်မနုၤအိၣ်လဲၣ်န့ၣ် နလဲၤပီၣ်လီၤကျိၣ်စ့မ့ၢ်နဟဲကၠီၤဘၣ်သ့ၣ်အံၤ နဟဲက့ၤဂဲၤမးတကၠိၢ်ဖိဒီး ယတဲနၤတတီၢ်လီၤ. နကဘၣ်က့ၤန့ၢ်နစ့ယ့သ့ၣ်တဖၣ်န့ၣ်ဒီး နကဘၣ်အီၣ်ဘၣ်တၢ်ဟီ. ဖဲန့ၣ်နီၢ်ဖီထူန့ၣ်နီၤ, မၤတဘၣ်ဘၣ်အဃိဟဲက့ၤလၢဟံၣ်န့ၣ်လီၤ. ဒီးပျဲတုၤဟဲက့ၤလၢဟံၣ်အခါန့ၣ်, ဟဲက့ၤဃုဝဲဒၣ်သ့ၣ်တၢ်ဖျၢၣ်န့ၣ်တဘၣ်ဘၣ်နၤဧၢ. ဘၣ်မနုၤဃိလဲၣ်န့ၣ် အဝၤန့ၣ်သ့ၣ်ညါထွဲဝဲဒၣ်အခံဒီး ဟံးထီၣ်ဝဲဒၣ်သ့ၣ်တၢ်တဖျၢၣ်န့ၣ်ဒီးနီၤ, လဲၤခူၣ်လီၤဝဲဒၣ်လၢဟံၣ်ဖီလာ်န့ၣ်လီၤ. ဒီးဖဲန့ၣ်အကစၢ်န့ၣ်ဃိထီၣ်ဝဲဒၣ်ဘံဒိပူၤနီၤ, လီၢ်မံဖီလာ်ဟံၣ်ပူၤန့ၣ်တလီၤဆီဒီး ယုၢ်ဟးလူၤအ့ၣ်ဒၣ်ဘၣ်နီၤ. ဖဲန့ၣ်ဃုဝဲဒၣ်တဘၣ်ဘၣ်နၤ, တသ့ၣ်ညါဘၣ်ကဘၣ်မၤယါလဲၣ်, အကစၢ်န့ၣ်ဆ့ၣ်နီၤဟီၣ်လဲၤလိၤနီၤ. တၢ်မၤတခီဒုးတပ့ၢ်ဘၣ်တပ့ၢ်ဘၣ်ဝဲဒုး, တဟါညါအံၤယဝၤမ့ၢ်ဟဲက့ၤဒုး ကဘၣ်အ့န့အ့ၣ်ကၠိယၤ ကဘၣ်ဃါယၤဒၣ်, ဘၣ်မၤယါလဲၣ်. ဒီးဖဲန့ၣ်အကစၢ်န့ၣ်နီၤ, သူၣ်တမုာ်သးတမုာ်နီတစဲးဘၣ်ဒီး ဆိလီၤခိၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဒီးလၢအသးပူၤဒုး အဲၣ်ဒိးဂဲၤဝဲဒၣ်ဖဲသပှၢ်ပှၢ်န့ၣ်လီၤနီၤ. ဘၣ်မနုၤဃိလဲၣ် အဝဲကွဲဝဲဒၣ်ပှၤဒိဖဲလံအဃိန့ၣ်, တလီၤဆီဒီးပှၤအီဝဲဒၣ်ကသံၣ်ဒီးကွဲကသံၣ်ဒီး အိၣ်တသ့အိၣ်တသီဘၣ်နီၤ, မ့ၢ်တအီဘၣ်ကသံၣ်ဘၣ်န့ၣ်. ဒီးဖဲန့ၣ် ကျိၣ်စ့လၢကဂဲၤဒီးတအိၣ်လၢၤဘၣ်ဒီး အဝဲကွၢ်ဒီးလၢတၢ်ဖၢခိၣ်ဒီးထံၣ်ဝဲဒၣ်လၢ ကသံၣ်ဂီၤတဒုလၢပှၤတ့ဝဲဒၣ်လၢစ့ညၣ်နီၤ. ကဲဝဲဒၣ် ကသံၣ်ဂီၤတဒုအံၤန့ၣ် အဝၤသးဘိသးကျၢၤအမိၢ်ပၢ်ဟ့ၣ်ဖျါစၢၤအီၤဖဲအဝဲသ့ၣ်ဖျီသးဝံၤအလီၢ်ခံန့ၣ်လီၤနီၤ. ဒီးကဲဝဲဒၣ် တၢ်လုၢ်ဒိၣ်ပှ့ၤဒိၣ်တခါလၢ အဝၤသးဘိဒီးအဂီၢ်ဒိၣ်မးန့ၣ်လီၤ. တုၤဒၣ်လဲာ် နီၢ်ဖီထူန့ၣ်နီၤ သ့ၣ်ညါဝဲဒၣ်လၢအကဲဝဲဒၣ်တၢ်လုၢ်ဒိၣ်ပှ့ၤဒိၣ်ဒီးတၢ်ရ့ဒိၣ် လၢအဝၤသးဘိဒီးအဂီၢ်ထဲလဲၣ်သနာ်က့နီၤ, ပျဲတုၤ လီကစၢ်တၢ်ဆါထီၣ်ဒီးထံဃီန့ၣ်နီၤ, အကစၢ်န့ၣ်နီၤ တကွၢ်ခိၣ်ကွၢ်ခံဘၣ်, ကၠီၤထီၣ်ဝဲဒၣ် ကသံၣ်ဂီၤစ့တဒုအံၤဒီး လဲၤဝဲဒၣ်လၢအပီၣ်လီၤစဲပူၤန့ၣ်လီၤနီၤ. ဒီးဖဲန့ၣ်လဲၤတဲအိၣ်သကိးဒၣ်ဝဲစဲကစၢ်ဒီး တဲဝဲဒၣ်စဲကစၢ်လၢ ယကဆါဝဲဒၣ်ကသံၣ်ဂီၤစ့တဒုအံၤကန့ၢ်ဆံးဧါလဲၣ်. ဒီးစဲကစၢ်န့ၣ်သ့ၣ်ညါဝဲဒၣ်လၢ နီၢ်ဖီထူန့ၣ်နီၤ ကွဲဝဲဒၣ်လီကစၢ်ဒီး အဲၣ်ဒိးဂဲၤလိာ်ကွဲဝဲဒၣ် သပှၢ်ပှၢ်အဃိန့ၣ် တဲဝဲဒၣ်, ဒီးနကသံၣ်စ့တဒုအံၤဒုး ယကွၢ်ဒီးအပှ့ၤတဒိၣ်ဘၣ်, အဃိန့ၣ်အပှ့ၤန့ၣ်ကန့ၢ်ဝဲဒၣ်ထဲအံၤလီၤ ဟ့ၣ်လီၤဝဲဒၣ်စ့တကဲတဘှဲးန့ၣ်လီၤနီၤ. အနီၢ်ကီၢ်န့ၣ်ကဲဝဲဒၣ်စ့ညၣ်ဆံးဆံးအဃိန့ၣ် နမ့ၢ်လဲၤဆါနီၤ န့ၢ်ဝဲဒၣ်ကျိၣ်စ့ဒီဒူၣ်ဒီထၢန့ၣ်လီၤ. နီၢ်ဖီထူန့ၣ်တသ့ၣ်ညါဘၣ်နီၤ. အပှ့ၤကဒိၣ်အပှ့ၤကဆံးအထဲတခါလၢအမ့ၢ်ဂဲၤလိာ်ကွဲဘၣ်ဝဲဒၣ် ဖဲဒီးမုၢ်အဖဲန့ၣ်ဘၣ်လံ, ဆါဝဲဒၣ်ကဲခဲလၢာ်န့ၣ်လီၤ. ဒီးပီၣ်လီၤဝဲဒၣ် ကသ့ၣ်စ့တဒုအံၤဒီး ဆိကမိၣ်ဝဲဒၣ်လၢသးပူၤ, ယဂဲၤလဲၤဂဲၤလိာ်ကွဲဖဲ, ဒီးယဂဲၤလိာ်ကွဲဝဲဒၣ်ဖဲမ့ၢ်နၢၤဒီး ယကဟဲက့ၤယွ့ထီၣ်ကဒါအံၤ, ဒီးတကးဒံးဘၣ် ယကက့ၤန့ၢ်ကဒါအံၤဝဲဒၣ်စ့လၢ ယဆူသ့ၣ်တဖၣ်န့ၣ်ခဲလၢာ်န့ၣ်လီၤနီၤ. ဒီးပျဲတုၤအဝဲန့ၢ်ထီၣ်ဝဲဒၣ်စ့ထံဃီန့ၣ် ကရီလဲၤဝဲဒၣ်လၢမုၢ်အဖဲအိၣ်ဒီးလဲၤဂဲၤလိာ်ကွဲဝဲဒၣ်ဖဲလၢသီတဘျီကဒီးန့ၣ်လီၤနီၤ. ဒီးဖဲန့ၣ်မုၢ်အဖဲန့ၣ်စံးအီၤ, ဒီးနီၢ်ဖီထူ, နတၢ်အံၤနလဲၤဟံးကီးကျိၣ်စ့ဖဲလဲၣ်. ဒီးနီၢ်ဖီထူန့ၣ်တတဲအီၤတၢ်နီတမံၤဘၣ်န့ၣ်လီၤနီၤ. တဲဝဲဒၣ်တလိၣ်စဲးယၤတဂ့ၤမုၢ်ဧါ, ဂဲၤလိာ်ကွဲဖဲအီၤ. ဒီးမုၢ်အဖဲန့ၣ်တဲအီၤ, ဟဲဂဲၤအီၤမ့ၢ်ဧါ. ဒီးသီသီခါဒီး မုၢ်အဖဲဒီးအသကိးသ့ၣ်တဖၣ်န့ၣ် ကွၢ်လိာ်သးလံတဘျီလံတဘျီဒီး ဒုးအီၣ်ဆိဝဲဒၣ် နီၢ်ဖီထူဒ်သိးဒီး နီၢ်ဖီထူကသူၣ်ခုသးခုဒီးကနာ်ဝဲဒၣ်လၢတနံၤညါအံၤန့ၣ် အကၢ်ဂ့ၤန့ၣ်လီၤနီၤ. ဒီးဖဲန့ၣ်ဂဲၤဝဲဒၣ်တတၢတထံၣ်ဒုး နီၢ်ဖီထူန့ၣ်မၤနၢၤဒၣ်နၤဧၢနီၤ, န့ၢ်ဝဲဒၣ်စ့တစှၤဘၣ်. ဒီးဖဲန့ၣ်မုၢ်အဖဲန့ၣ်တဲအီၤ နထံၣ်လံဧါအံၤ, ယတဲနၤတနံၤညါအံၤနကၢ်ဂ့ၤ, နဆိကမိၣ်ဝဲဒၣ်ဒ်, နမ့ၢ်တဟဲက့ၤဘၣ်ဒုး နစ့လၢအဆူလၢအပူၤကွံာ်သ့ၣ်တဖၣ်န့ၣ်ဒုး နဆူလၢာ်ကၠီ, ဒီးဘၣ်သ့ၣ်သ့ၣ်တနံၤညါအံၤ နမ့ၢ်ဂဲၤတုၤလၢမုၢ်ဟါလီၤဒုး နကက့ၤန့ၢ်ကဒါအံၤနစ့ယ့မးတကးဘၣ်, နကက့ၤန့ၢ်ကဒါအံၤ နနၢ်ဒံးထူတခိၣ်န့ၣ်စ့ၢ်ကီးန့ၣ်လီၤနီၤ. ပျဲတုၤနီၢ်ဖီထူနၢ်ဟူယဲဒီး နာ်ဝဲဒၣ်လၢတနံၤညါအံၤအကၢ်ဂ့ၤဒီး ကက့ၤန့ၢ်ဝဲဒၣ်တၢ်ကိးမံၤဒဲးန့ၣ်လီၤနီၤ. အနီၢ်ကစၢ်န့ၣ်တသ့ၣ်ညါလီၤသးဒံးဘၣ် လၢပှၤသ့ၣ်တဖၣ်အံၤန့ၣ် လံၣ်အီၣ်လီအဃိန့ၣ် ခဲကနံၣ်အံၤန့ၣ် အကွဲဝဲဒၣ်လီကစၢ်ဒီး အဲၣ်ဒိးဂဲၤလိာ်ကွဲဝဲဒၣ်ဖဲဒီး မ့ၢ်တဂဲၤဘၣ်ဖဲန့ၣ် အိၣ်တသ့ဘၣ်န့ၣ်လီၤနီၤ. ဒီးဖဲန့ၣ်အဝဲဂဲၤကဒံဂဲၤကဒါဒီး မုၢ်အဖဲဒီးအသကိးသ့ၣ်တဖၣ်အံၤ လံၣ်အီၣ်လီဒီး သ့ၣ်ဖးဒီးနီၢ်ဖီထူန့ၣ် အကျိၣ်စ့သ့ၣ်တဖၣ်န့ၣ် လၢာ်ဝံၤလၢာ်ကၠီနီၤ. ဒီးဖဲအံၤ လီၤဂာ်ဝဲဒၣ်လၢသးတၢ်ဆါကထီၣ်ညီမးအံၤလီၤနီၤ. ခိၣ်သၣ်ဃံန့ၣ်ကိၢ်သွးဒီဖျၢၣ်ဒီးတသ့ၣ်ညါဘၣ်ကဘၣ်မၤဒ်လဲၣ်. ဒီးတၢ်မၤတခိၣ်အံၤဒုး ယမ့ၢ်က့ၤလၢဟံၣ်ဒုး ယလဲၤပီၣ်လီၤဝဲဒၣ် ယဝၤကသ့ၣ်စ့တဒုန့ၣ် ဒီးတကးဒံးဘၣ် စ့လၢပစူၤပှၤသ့ၣ်တဖၣ်န့ၣ်အီၤဒီး ယသူ ဒီးအခဲအံၤ ယနၢ်ဒံးထူအီၤဒီး လီၤမၢ်သဒၣ်ကွံာ်ယၤ ဘၣ်မၤဒ်လဲၣ်နီၤ. ဒီးဖဲန့ၣ်အနီၢ်ကစၢ်န့ၣ် မၤတသ့နီတမံၤဘၣ်အဃိန့ၣ် စံးဝဲဒၣ်မုၢ်အဖဲ, မုၢ်အဖဲဧၢ, တၢ်မၤတခိၣ်အံၤဘၣ်မၤဒ်လဲၣ်. ဒီးမုၢ်အဖဲန့ၣ်စံးဘၣ်လီၤ, ဒီးလၢဟံၣ် ယဝၤအမိၢ်ပၢ်ဟ့ၣ်ဖျါစၢၤအီၤ ကသ့ၣ်စ့အိၣ်တဒုဒီးယလဲၤပီၣ်လီၤ, ဒီးစ့လၢယန့ၢ်သ့ၣ်တဖၣ်န့ၣ် ခဲအံၤယဟဲဂဲၤလိာ်ကွဲဒီးနၤမး, ဒီးခဲအံၤယကျိၣ်ယစ့သ့ၣ်တဖၣ်အံၤ ဆူကွံာ်လၢာ်ကၠီဒီးယကဘၣ်မၤဒ်လဲၣ်. ယကလဲၤယွ့ထီၣ်ဒီးလဲၤယွ့ထီၣ်တသ့လၢၤဘၣ်. ဒီးကျိၣ်စ့လၢဟံၣ်ပူၤတအိၣ်နီတဘးလၢၤဘၣ်. ဒီးဖဲန့ၣ်မုၢ်အဖဲန့ၣ်တဲအီၤ, နတၢ်န့ၣ်တဂ့ၤ နကဘၣ်လဲၤဃုကျိၣ်စ့, မ့တမ့ၢ်တခီနဝၤန့ၣ်ကဘၣ်အ့န့ၢ်နၤဒၣ်အီၤ. ဒီးနီၢ်ဖီထူန့ၣ်တဲအီၤ, မုၢ်ဧါ, မ့ၢ်အန့ၣ်န့ၣ်ဟ့ၣ်လိာ်ယၤစ့ဒံးမး, ယဂဲၤလိာ်ကွဲဒီးနသုဒံး, ဒီးယဂဲၤလိာ်ကွဲယမ့ၢ်နၢၤဘျီန့ၣ် ယကလဲၤယွ့ထီၣ်အံၤ, ဝံၤဘျီန့ၣ်ယကက့ၤ ပာ်ကဒါအံၤလၢအလီၢ်လီၢ်ဒ်သိးဒီး ယဝၤမ့ၢ်ဟဲက့ၤထံၣ်ဒီးတဆိကမိၣ် ကမၣ်ယၤတၢ်နီတမံၤဘၣ်ဒီး တအ့န့ၢ်အ့ၣ်ဆိယၤဘၣ်န့ၣ်လီၤ. ဒီးဖဲန့ၣ်မုၢ်အဖဲန့ၣ်တဲဝဲဒၣ်, နီၢ်ဖီထူဧၢ, ပမၤယဲန့ၣ်တသ့လံတက့ၢ်ဘၣ်နီၤ, ဘၣ်မနုၤဃိလဲၣ်န့ၣ်, နကးမးယသကိးမုၣ်သ့ၣ်တဖၣ်အံၤဒံး, ပဂဲၤလိာ်ကွဲဖဲန့ၣ် ပအိၣ်ဒီးတၢ်သိၣ်တၢ်သီလၢ ပမ့ၢ်ဆူဒီးကဘၣ်လဲၤဃုကျိၣ်စ့လၢအဂၤန့ၣ်လီၤ. ဃ့လိာ်စ့ဒီးပှၤတသ့ဘၣ်န့ၣ်လီၤနီၤ. ဒီးဖဲအံၤနီၢ်ဖီထူန့ၣ်မၤတဘၣ်နီတမံၤဘၣ်ဒီး လီၤဂာ်ဝဲဒၣ်လၢအကျဲကတၢၢ်လံန့ၣ်လီၤနီၤ. ဒီးအဝဲဘၣ်ဟးက့ၤဝဲဒၣ်လၢဟံၣ်ပှဲၤဒီးတၢ်သူၣ်တမုာ်သးတမုာ်ဘၣ်န့ၣ်လီၤ. ဒီးခီဖျိလၢအဝဲဂဲၤလိာ်ကွဲဝဲဒၣ် ဖဲဒီးတကွၢ်ဝဲဒၣ်တၢ်ဆၢကတီၢ်ဘၣ်အဃိန့ၣ်, အဝဲဟဲက့ၤတုၤလၢဟံၣ်ဒီးမုၢ်ဟါတၢ်ခံး, တနီၤဖီအီၣ်စၢၤဝဲဒၣ် အဝၤမ့ၤအဝၤထံဘၣ်, ဒီးအဝၤန့ၣ်သ့ၣ်ညါန့ၣ်လီၤ. ဝံၤဘျီန့ၣ်အဝၤန့ၣ် တဲဝဲဒၣ်နီၢ်ဖီထူန့ၣ်လီၤနီၤ. နီၢ်ဖီထူ, နၤတဂၤအံၤနတၢ်အိၣ်မူန့ၣ် နသ့ၣ်ညါလီၤသးအံၤဧါ. ဒီးနီၢ်ဖီထူန့ၣ်ဖုးဘၣ်မၤအသးန့ၣ်လီၤနီၤ. ဆိကမိၣ်ဝဲဒၣ်လၢသးပူၤ, မ့ၢ်ယဝၤတဂၤအံၤသ့ၣ်ညါဝဲဝဲ လၢယဂဲၤလိာ်ကွဲဝဲဒၣ် ဖဲန့ၣ်နီၤ. ဖဲန့ၣ်အဝၤန့ၣ်တဲအီၤလၢ နဆၢမုၢ်ယတသ့ၣ်ညါဘၣ်န့ၣ်, တနံၤညါအံၤ နလဲၤဂဲၤလိာ်ကွဲဖဲနဆူမ့ၤဧါ. ဒီးနီၢ်ဖီထူန့ၣ်နီၤ တဲထီၣ်ဒၣ်ကလုၢ်တနီၤမဒုတနီၤလီၤ တဲဝဲဒၣ်, အနီၢ်ကီၢ်န့ၣ်တမ့ၢ်ဘၣ်, ယလဲၤဟးလိာ်ကွဲလၢမုၢ်အဖဲအိၣ်ဒီး ယလဲၤဆ့ၣ်နီၤတဲအိၣ်သကိးတၢ်, ဘၣ်ဃးဝဲဒၣ်လၢစံးဘှါယဲအဂ့ၢ်အကျိၤန့ၣ်လီၤနီၤ. ဒီးဖဲန့ၣ်အဝၤန့ၣ်တဲအီၤ, နဆၢမုၢ်ယကနာ်အီၣ်နၤန့ၣ်, ယတနာ်အီၣ်နၤဘၣ်. ဒီးနဆၢမုၢ်ယတသ့ၣ်ညါဘၣ်န့ၣ်, နဂဲၤလိာ်ကွဲဖဲ, ဒီးနကွၢ်စၢ်မးလၢ လီၢ်မံပူၤဒ် ဆ့ကူဆ့ကၤသ့ၣ်တဖၣ်န့ၣ်, နလဲၤဃုကျိၣ်စ့လၢပစူၤဘၣ်သ့ၣ်တဖၣ်န့ၣ် မ့ၢ်ဧါလၢနကလဲၤဂဲၤလိာ်ကွဲဖဲ, ခဲကဲယလဲၤပာ်ခူသူၣ်န့ၣ်လီၤ. ယမ့ၢ်တပာ်ခူသူၣ်ဘၣ်န့ၣ် နဆိကမိၣ်စၢ်မးဒ် လၢဂီၤန့ၣ် ပကလဲၤဃုကျိၣ်စ့ဖဲလဲၣ်လၢကလဲၤပှ့ၤအီၣ်ဝဲဒၣ်ဟုသး, ဒီးပကအီၣ်ဘၣ်အီဘၣ်ယၤလဲၣ်. ဒီးယတဲနၤလံနီၤ, စးထီၣ်တနံၤအံၤဒီးဆူညါ, နတဘၣ်လဲၤဂဲၤလိာ်ကွဲဝဲဒၣ်ဖဲလၢာ်တဂ့ၤ. ဒီးတၢ်လၢလီၤကစၢ်န့ၣ်, နဂဲၤသနာ်က့န့ၣ် တမ့ၢ်လၢနကကဲဒိၣ်ထီၣ်ထီထီၣ်ဘၣ်. မ့မ့ၢ်တခီ, ကမၤဖီၣ်လီၤနၤကွ့ၢ်ကွ့ၢ်န့ၣ်လီၤ. နကျိၣ်နစ့ကအါဝဲဒၣ်ထဲလဲၣ်သနာ်က့, ကလၢာ်ကွံာ်ဝဲဒၣ်လၢတဖျးဆံးမဲာ်အတီၢ်ပူၤ, ဒီးဖဲအဝၤသးကျၢၤတဲထီၣ်ဒီးအဆၢကတီၢ်အခါန့ၣ်, အဝဲကွၢ်ထီၣ်ဒၣ်လၢတၢ်ဖီခိၣ်ဒီး, တထံၣ်ဝဲဒၣ်အကသ့ၣ်စ့တဒုန့ၣ်ဘၣ်နီၤ. ဒီးဖဲန့ၣ်အကစၢ်န့ၣ်, ဖုဘၣ်မၤသးဒီးစံးဝဲဒၣ်နီၢ်ဖီထူန့ၣ်လီၤ. နီၢ်ဖီထူ, ယကသ့ၣ်စ့တဒုလၢယမိၢ်ယပၢ်ဟ့ၣ်ဖျၢဆၢယၤ, ဒီးကဲဝဲဒၣ်တၢ်တမံၤလၢအရ့ဒိၣ်လၢယဂီၢ်န့ၣ် ကဲအိၣ်ဖဲလဲၣ်. အိၣ်တဘျီညါအံၤမၤသးယါလီၤ. နီၢ်ဖီထူန့ၣ်စုတနီၤနီၤ, ခီၣ်တနီၤဒီးတသ့ၣ်ညါဘၣ်ကဘၣ်တဲယၤလဲၣ်နီၤ. ဖဲန့ၣ်နီၤ အကစၢ်န့ၣ်ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိဒီး, အဝၤန့ၣ်သ့ၣ်ညါဝဲဒၣ်လံ. ကဘၣ်လဲၤပီၣ်လီၤဝဲဒၣ် မ့တမ့ၢ်ဟီဒီးကဘၣ်လဲၤဆါလီၤဝဲဒၣ်န့ၣ်လီၤ. ဖဲန့ၣ်အဝၤတဲဝဲဒၣ် နီၢ်ဖီထူမ့ၢ်နၤတဂၤအံၤနရၤသဲၣ်လံ. နဟံးဝဲဒၣ်ကျိၣ်စ့လၢပစူၤဘၣ်သ့ၣ်တဖၣ်န့ၣ်ဒီး နလဲၤဂဲၤလိာ်ကွဲဖဲတကးဒံးဘၣ်. နလဲၤပီၣ်လီၤဝဲဒၣ် ယကသ့ၣ်စ့တဒုလၢယမိၢ်ယပၢ်ဟ့ၣ်ဖျၢဆၢယၤဒီး ကဲဝဲဒၣ်တၢ်တမံၤလၢအရ့ဒိၣ်ကတၢၢ်လၢယတၢ်အိၣ်မူန့ၣ်လီၤ. ဘၣ်မနုၤဃိနမၤဒ်အံၤလဲၣ်နီၢ်ဖီထူ. ဒီးဖဲန့ၣ်နီၢ်ဖီထူန့ၣ် စုတနီၤခီၣ်တနီၤဒီးကလုၢ်တနီၤဒီးတဲဝဲဒၣ်အဝၤသးဘိန့ၣ်လီၤ. တဲဝဲဒၣ်လၢသးကျၢၤ, ဝံသးစူၤပျၢ်န့ၢ်ယတၢ်ကမၣ်, ယကမၣ်လံဒီးယမၤကမၣ်တၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးယအၢၣ်လီၤနၤန့ၣ်လီၤ. လၢခံယတလဲၤဂဲၤဝဲဒၣ်ဖဲဒီးမုၢ်အဖဲနီတဘျီလၢၤဘၣ်န့ၣ်လီၤ. ဒီးသီသီခါယဆိကမိၣ်ဝဲဒၣ်လၢ ယဂဲၤလိာ်ကွဲဝဲဒၣ်မ့ၢ်နၢၤဒီးယကလဲၤယွ့ထီၣ်ကဒါအံၤ, ဒီးယကက့ၤန့ၢ်က့ၤဝဲဒၣ်စ့ယ့သ့ၣ်တဖၣ်န့ၣ်, ဒီးယနၢ်ဒံးထူလၢယဆါလီၤသ့ၣ်တဖၣ်န့ၣ်လီၤ. ဒီးဖဲန့ၣ်သးကျၢၤန့ၣ်တဲအီၤ, ဖီထူ, နၤတဂၤအံၤ ယကဘၣ်တဲနၤယၤလဲၣ် ယတသ့ၣ်ညါဘၣ်. နအၢၣ်လီၤယၤလံနီၤ. သနာ်က့လၢခံနတဘၣ်လဲၤမၤဘံဘူနသးလ့ၤတက့ၤတဂ့ၤ. နမ့ၢ်လဲၤမၤဘံဘူနသးဒီး နကဘၣ်သ့ၣ်ညါတၢ်အီၤနီၤ. ဒီးဖဲန့ၣ်နီၢ်ဖီထူန့ၣ် ကျဲကျးလီၤဝဲဒၣ်ခိၣ်ဒီးတဲဝဲဒၣ်လၢ ယအၢၣ်လီၤနၤနီၢ်ကီၢ်န့ၣ်လီၤ. ယတလဲၤဂဲၤလၢၤဘၣ်. ယတဂဲၤလ့ၤတက့ၤဘၣ်နီၤ. ဒီးဖဲန့ၣ်အဝၤန့ၣ် တဲအီၤမ့ၢ်ယဲန့ၣ်န့ၣ်ဂ့ၤလံ. တၢ်လၢလီၤကစၢ်န့ၣ် တလိၣ်ဆိကမိၣ်လၢနခိၣ်နူာ်နီတစဲးလၢၤတဂ့ၤ. အအံၤန့ၣ်ယဟ့ၣ်ပလီၢ်နၤလီၢ်ခံကတၢၢ်န့ၣ်လီၤ. ဒီးယဃ့ဝံသးစူၤနၤန့ၣ်လီၤ. လဲၤမၤဘံဘူနသးလၢၤတဂ့ၤ. ပအိၣ်မူယိယိဖိ, ပဃုဖံးအီၣ်ဝဲဒၣ်မၤအီၣ်ဒၣ်ယိယိဖိ, ပဘၣ်တူၢ်ဆါပသး ပကပၢထံလီၤနိလီၤသနာ်က့, ပအိၣ်မူပှၤပှဲၤဝဲဒၣ်သူၣ်ဖှံသးညီန့ၣ်လီၤ. သနာ်က့တၢ်လၢလီၤကစၢ်န့ၣ် နမ့ၢ်လဲၤမၤဘံဘူနသးလံတထံၣ်ဃီန့ၣ်နီၤ, နတၢ်သူၣ်ဖှံသးညီသ့ၣ်တဖၣ်န့ၣ် ကလီၤမၢ်ကွံာ်လီၤနသ့ၣ်ညါ. နီၢ်ဖီထူန့ၣ် တကျးလီၤဝဲဒၣ်အခိၣ်န့ၣ်လီၤနီၤ. ဒီးလၢခံတနံၤ, ဖဲအဝဲသ့ၣ်ခံဂၤ ဂဲၤဆၢဖီဒၣ်ဝံၤအခါန့ၣ်နီၤ, သးကျၢၤဒုးဒ်ညီနုၢ်အသိးန့ၣ်လီၤ. အဝဲအီၣ်မ့ၤအီထံဝံၤ ကလဲၤမၤတၢ်န့ၣ်လီၤနီၤ. ဒီးတဲဝဲဒၣ်အမါနီၢ်ဖီထူလၢ တနံၤညါအံၤဒုးယဃ့ကညးနၤန့ၣ်လီၤ. တလိၣ်လဲၤဂဲၤ ဒီးလဲၤဒိဖဲဒီး မုၢ်အဖဲလၢၤတဂ့ၤ. အိၣ်လၢဟံၣ်န့ၣ်အဂ့ၤကတၢၢ်န့ၣ်လီၤ. ဒီးဖဲန့ၣ် နီၢ်ဖီထူန့ၣ် ကျဲကျးလီၤဝဲဒၣ်ခိၣ်ဒီးတဲဒၣ်နီတမံၤဘၣ်နီၤ. သနာ်က့လၢအသးပူၤခီန့ၣ် အဲၣ်ဒိးဂဲၤဝဲဒၣ်သပှၢ်ပှၢ်န့ၣ်လီၤနီၤ. ပျဲတုၤသးကျၢၤ လဲၤမၤတၢ်တထံၣ်ဃီန့ၣ်နီၤ, ဖီထူန့ၣ် ဆိကမိၣ်တၢ်လံနၤဧၢ, ယကဘၣ်မၤဒ်လဲၣ်, ယကဘၣ်မၤဒ်လဲၣ်, ယအဲၣ်ဒိးဂဲၤဖဲ, ယအဲၣ်ဒိးဒိဖဲ, ယအဲၣ်ဒိးက့ၤန့ၢ်ကဒါအံၤစ့, ယအဲၣ်ဒိးက့ၤန့ၢ်ကဒါအံၤဝဲဒၣ် ယတၢ်ဖိတၢ်လံၤလၢယလဲၤပီၣ်လီၤဒီးယဆါဝံၤသ့ၣ်တဖၣ်န့ၣ်ခဲလၢာ်လီၤ ဘၣ်မၤဒ်လဲၣ်. ဒီးမ့မ့ၢ်လၢမုၢ်ဂၢ်ဖဲန့ၣ်သ့ၣ်ညါဝဲဒၣ်န့ၣ်လီၤနီၤ. တနံၤညါအံၤဒုး နီၢ်ဖီထူအကျိၣ်စ့တအိၣ်ဘၣ်, ဒီးတဟဲတခါလၢအအိၣ်တ့ၢ်ဒုး အဟံၣ်အဃီဒီးအတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤနီၤ. အဃိန့ၣ်အဝဲဟဲဝဲဒၣ်လၢ နီၢ်ဖီထူအဟံၣ်မဲာ်ညါဒီး ကိးကၠိဝဲဒၣ် နီၢ်ဖီထူန့ၣ်လီၤ. နီၢ်ဖီထူ, ဖီထူ နအိၣ်လၢဟံၣ်ဧါ. ပျဲတုၤနီၢ်ဖီထူ နၢ်ဟူဝဲဒၣ်မုၢ်ဂၢ်ဖဲကလုၢ်တထံၣ်ဃီန့ၣ်နီၤ, က ကရီဟဲစံၣ်လီၤဝဲဒၣ်လၢဟံၣ်မဲာ်ညါဒီးတဲ မုၢ်ဂၤဖဲအီၤ, ဟဲက့ၤနီၤလံ, ဘၣ်ပိာ်လီၤလံ ယအိၣ်တဂၤတၢ်ဘၣ်ယၤတမုာ်အါအံၤဘၣ်နီၤ, သူၣ်တမုာ်သးတမုာ်ဘၣ် နဟဲဆ့ၣ်နီၤတဲအိၣ်သကိးတၢ်ဒီးယၤဒံး. ဒီးမုၢ်ဂၤဖဲန့ၣ်တဲအီၤ, ဖီထူ, တနံၤညါအံၤပတဂဲၤလိာ်ကွဲဝဲဒၣ်ဖဲလၢဟံၣ်ပူၤလၢၤဘၣ်နီၤ, ဘၣ်မနုၤဃိလဲၣ်န့ၣ် လၢတၢ်လီၢ်လၢအဂၤတတီၤ, ပှၤကဲဒိၣ်ကဲထီဒီးသထ့ဖုဘှၢ်သ့ၣ်တဖၣ်န့ၣ် ကဟဲဂဲၤလိာ်ကွဲဖဲန့ၣ်လီၤ. ဒီးပှၤသ့ၣ်တဖၣ်အံၤအကျိၣ်စ့အါမး, အိၣ်ဟဲဝဲဒၣ်တၢ်လီၢ်လၢအဂၤန့ၣ်လီၤ. ယဆိကမိၣ်ဒုး နၤဒီးအံၤနကဲပှၤကညီလၢအကၢ်ဂ့ၤ, ဒီးနမ့ၢ်လဲၤဂဲၤလိာ်ကွဲဒုး ဘၣ်သ့ၣ်သ့ၣ် နကမၤနၢၤဝဲဒၣ် အဝဲသ့ၣ်ဒီးနကက့ၤန့ၢ်ကဒါနကျိၣ်နစ့အယ့သ့ၣ်တဖၣ်န့ၣ်တကးဒံးဘၣ်. နကက့ၤန့ၢ်ကဒါအံၤဝဲဒၣ် တၢ်သ့ၣ်တဖၣ်လၢနလဲၤပီၣ်လီၤဒီးနဆါလီၤသ့ၣ်တဖၣ်န့ၣ်ခဲလၢာ်န့ၣ်လီၤ. ဒီးဘၣ်သ့ၣ်သ့ၣ် နသုဒီမါဝၤခံဂၤတလိၣ်မၤတၢ်လၢၤဘၣ်. အိၣ်မူအ့ၣ်စ့ဒီးအိၣ်ဒီးမံဒီးအီၣ်န့ၣ်ဝံၤလီၤ. ဒီးဖဲန့ၣ်နီၢ်ဖီထူန့ၣ်နီၤ လီၤဂာ်ဝဲဒၣ်လၢ လီကစၢ်တၢ်ဆါတခိၣ်အံၤကဟဲက့ၤထီၣ်လၢသီတဘျီကဒီးနၤဧၢ. ဒီးစံးဝဲဒၣ်မုၢ်ဂၤဖဲလၢ မ့ၢ်နီၢ်ကီၢ်မုၢ်ဂၤဖဲ, ဒီးမ့ၢ်န့ၣ်န့ၣ် ယကဘၣ်မၤဒ်လဲၣ်နီၤ. တၢ်မၤတခိၣ်အံၤဒုး ဒီးယကျိၣ်ယစ့တအိၣ်ဒီး, ဒီးမုၢ်ဂၤဖဲန့ၣ်တဲအီၤလၢ တဘၣ်နီတမံၤဘၣ်. နကျိၣ်နစ့တအိၣ်ဘၣ်သနာ်က့ နတၢ်ဖိတၢ်လံၤမ့ၢ်အိၣ်န့ၣ် နလဲၤလီၤန့ၣ်, နလဲၤဂဲၤဒီးအဝဲသ့ၣ်သ့လီၤ. ဒီးဖဲန့ၣ် နီၢ်ဖီထူန့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်တဘျီညါအံၤ, ဒီးတၢ်လၢအဂုၤအဂၤတအိၣ်နီတမံၤလၢၤဒီး ဒီးစံးဝဲဒၣ်မုၢ်ဂၤဖဲလၢ မ့ၢ်န့ၣ်န့ၣ်မုၢ်ဂၤဖဲ, နဟ့ၣ်လိာ်ဆိယၤနကျိၣ်နစ့တစဲးတမှဲၤကသ့ဧါ. ဒီးမုၢ်ဂၤဖဲန့ၣ်သ့ၣ်ညါဆိဘၣ်ဝဲဒၣ်ဖးယံာ်လံနီၤ. အမ့ၢ်ဟဲန့ၣ် နီၢ်ဖီထူန့ၣ်ကဘၣ်ဃ့ၢ်လိာ်ဝဲဒၣ်အကျိၣ်အစ့ဒၣ်အီၤနီၤ. အဃိန့ၣ် အဝဲကတဲာ်ကတီၤဘၣ်ဝဲဒၣ်မူးမူးနီၢ်နီၢ်လံ. အနီၢ်ကီၢ်န့ၣ် မုၢ်ဂၤဖဲန့ၣ်ကဲဝဲဒၣ် ပှဲစါသမါလၢဟးလူၤဃုဝဲဒၣ်ပှၤဂဲၤလိာ်ကွဲဖဲဖိန့ၣ်လီၤနီၤ. ဃုဝဲဒၣ်မ့ၢ်ဘၣ်တဂၤန့ၣ် ကန့ၢ်ဘၣ်ဝဲဒၣ်စ့ ဒီးတကးဒံးဘၣ် တၢ်ကိးမံၤဒဲးလၢအဝဲမၤဝဲဒၣ်န့ၣ်ကဲဝဲဒၣ် အတၢ်ဖျဲ ဒ်သိးဒီးကထုးကွံာ်ဝဲဒၣ် နီၢ်ဖီထူ လၢကကွဲဝဲဒၣ်လီကစၢ်ဒီး ကလဲၤဂဲၤလိာ်ကွဲဝဲဒၣ်ဒီးပှၤသ့ၣ်တဖၣ်လၢငါအီၤန့ၣ်လီၤနီၤ. သနာ်က့ဖဲအံၤ နီၢ်ဖီထူန့ၣ်အကျိၣ်စ့တအိၣ်ဘၣ်အဃိန့ၣ် အဝဲဘၣ်ဟ့ၣ်လိာ်ဝဲဒၣ်စ့န့ၣ်လီၤ. တုၤဒၣ်လဲာ်အဟ့ၣ်လိာ်ဝဲဒၣ်သနာ်က့ လၢခံကတၢၢ် နီၢ်ဖီထူမ့ၢ်လဲၤဂဲၤလိာ်ကွဲဝဲဒၣ်ဖဲဒီး ပှၤငါတၢ်ဖိသ့ၣ်တဖၣ်န့ၣ်ဒီး အီၤစ့ၢ်ကီးန့ၢ်ဘၣ်ဝဲဒၣ်ကျိၣ်စ့အဃိန့ၣ် တဘၣ်နီတမံၤဘၣ်နီၤ. အဃိန့ၣ်တဲဝဲဒၣ်နီၢ်ဖီထူလၢ ဖီထူ, နမ့ၢ်လဲၤန့ၣ် နတဘၣ်ဒုးသ့ၣ်ညါနဝၤဘၣ်နီၤ. နကဘၣ်လဲၤကစုဒုဖိန့ၣ်လီၤ. ဒီးယကအိၣ်ခိးနၤလၢသဝီဃၢၤန့ၣ်လီၤ. နလဲၤလၢ နဝၤမံမးသးအခါန့ၣ်နီၤ, ကဂ့ၤကတၢၢ်န့ၣ်လီၤနီၤ. ဖဲန့ၣ်ဖီထူန့ၣ်တဲဝဲဒၣ်, ဂ့ၤလံဂ့ၤလံမုၢ်ဂၤ, တဘၣ်နီတမံၤဘၣ်တနၤညါအံၤန့ၣ်, နကအိၣ်ခိးယၤလၢသဝီဃၢၤမ့ၢ်ဧါ, ဒီးယကလဲၤပိာ်နခံန့ၣ်လီၤ. ဒီးဖဲတၢ်တနၤန့ၣ် အဝၤဟဲက့ၤဒီးအဝဲသ့ၣ်ခံဂၤမံအခါန့ၣ်နီၤ, ဖဲအဝၤမံမးသးအခါန့ၣ် ဖီထူန့ၣ် ဟးထီၣ်ဝဲဒၣ်ကစုဒုဖိဒီး ကၠီၤထီၣ်ဝဲဒၣ်တၢ်ဖိတၢ်လံၤတစဲးတမှဲၤဒီး လဲၤထီၣ်ဝဲဒၣ်လၢ သဝီဃၢၤန့ၣ်လီၤနီၤ. ပျဲတုၤအဝဲတိၢ်လိာ်သးဒီး မုၢ်ဂၤဖဲတထံဃီန့ၣ် ဖီထူန့ၣ်တဲဝဲဒၣ်မုၢ်ဂၤ, ဒီးနတၢ်မၤတခိၣ်အံၤ နမၤလၢမုၢ်နၤတၢ်ခံးအီၤဒ်လဲၣ်, ပလဲၤလၢမုၢ်ဆါအီၤတသ့အီၤ. ဒီးမုၢ်ဂၤဖဲန့ၣ်တဲအီၤတသ့ဘၣ်, ပလဲၤလၢမုၢ်ဆါအီၤတသ့ဘၣ်. ဘၣ်မနုၤဃိလဲၣ်န့ၣ် ပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ်မ့ၢ်ထံၣ်ဝဲဒီး ကဆိကမိၣ်ကဆိကမးဝဲတၢ်တမံၤမံၤန့ၣ်လီၤ. ဘၣ်မနုၤဃိလဲၣ်န့ၣ် ပှၤသ့ၣ်တဖၣ်လၢဟဲဂဲၤလိာ်ကွဲဝဲဒၣ်ဖဲန့ၣ် တမ့ၢ်ဝဲဒၣ်ပှၤယိယိဖိဘၣ်. ကဲဝဲဒၣ်ပှၤသ့ၣ်တဖၣ်လၢအကျိၣ်အိၣ်စ့အိၣ်, ပှၤသထ့လၢတၢ်လီၢ်လၢအဂုၤအဂၤန့ၣ်လီၤနီၤ. ဒီးဖဲန့ၣ်ဖီထူန့ၣ် နၢ်ဟူယၤန့ၣ်ဒီး ဆိကမိၣ်ဝဲဒၣ်လၢသးပူၤ, မၤဒ်ယဲနီၤ, လၢဂီၤယဂဲၤလိာ်ကွဲဒ်အံၤ မ့ၢ်က့ၤန့ၢ်ဝဲဒၣ်ယစ့သ့ၣ်တဖၣ်န့ၣ်ဒုး, ယကလဲၤယွ့ဒီးယတၢ်ဖိတၢ်လံၤသ့ၣ်တဖၣ်န့ၣ်, ဒီးတကးဒံးဘၣ်ယၤဒီးယဝၤဒီးလိၣ်မၤတၢ်လၢၤဘၣ်, ကလဲၤမၤအီၣ်စ့လၢသထ့ဖုဘှၢ်အအိၣ်ဒံးနီၤ, အဝဲဆိကမိၣ်ဝဲယၤန့ၣ်. ဒီးဖဲန့ၣ်အဝဲပိာ်ထီၣ်ဝဲဒၣ်မုၢ်ဂၤဖဲခံဒီးလဲၤဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးမုၢ်ဝါထီၣ်ကယီကယၤလံ, သနာ်က့တတုၤဒံးဘၣ်နၤဧၢ, ဒီးတထံၣ်အိၣ်ဒၣ်လၢဝ့ၢ်ဒီးသဝီနီတဖျၢၣ်အံၤဘၣ်. အဃိန့ၣ်စံးဝဲဒၣ်မုၢ်ဂၤဖဲ, ဒီးမုၢ်ဂၤ, နတၢ်မၤတခိၣ်အံၤဒ်လဲၣ်. နတဲဒီးပလဲၤတၢ်လၢသဝီဖးဒိၣ်တမ့ၢ်အီၤ နတၢ်တထံၣ်တၢ်နီတမံၤလီၤ. မုၢ်ဂၤဖဲန့ၣ်တဲအီၤ တလိၣ်တဲအါတၢ်တဂ့ၤ ဟဲပိာ်ယခံအီၤ ယတကၠိဖိကတုၤလီၤ. သနာ်က့မ့မ့ၢ်လၢ အဝၤသးကျၢၤဒုး, ဖဲဝဲနီၣ်လီၤသးအခါန့ၣ် တထံၣ်ဝဲဒၣ်အမါ ဖီထူဘၣ်ဒီး လူၤဃုဝဲဒီးဃုဝဲတဘၣ်ဘၣ်န့ၣ်လီၤနီၤ. ဒီးဖဲန့ၣ်သ့ၣ်ညါဝဲဒၣ်လံ, ယမါတဂၤအံၤဒုး ကဘၣ်လဲၤဂဲၤဝဲဒၣ်ဖဲန့ၣ်လီၤနီၤ. အဃိန့ၣ်အဝဲထုးထီၣ်ဝဲဒၣ်ဒီတဘ့ၣ်န့ၣ်ဒီး ဂီၤလီၤဝဲဒၣ်လၢယီၢ်ဒ့ဒီး အဝဲလဲၤပိာ်ဝဲဒၣ် အမါနီၢ်ဖီထူအခံန့ၣ်လီၤ. ဒီးအဝဲလူၤဃုကွၢ်ဝဲဒၣ်လၢဟံၣ်ကပိာ်ကပၤနီၤ ဘၣ်မနုၤဃိလဲၣ်န့ၣ်, ခီဖျိလၢအိၣ်ဒီးကပ့ၤအဃိန့ၣ်နီၤ, နီၢ်ဖီထူအခီၣ်လီၢ်န့ၣ်ဖျါနၤဧၢနီၤ တဒၢးဝဲဒၣ်ခီၣ်ဖံးဘၣ်. ဒီးလဲၤဝဲဒၣ်ကယီကယီဒီး တုၤဝဲဒၣ်လၢသဝီကပၤဒီး သ့ၣ်ညါဝဲဒၣ်လံ နီၢ်ဖီထူန့ၣ် ကဘၣ်လဲၤဝဲဒၣ်တၢ်လီၢ်တကၠိကၠိန့ၣ်လီၤနီၤ. အဃိန့ၣ် အဝဲဝၢ်လီၤဝဲဒၣ်လၢပှၢ်ပူၤဒီး လူၤဃုဝဲဒၣ်သပှၢ်ပှၢ်န့ၣ်လီၤ. မ့မ့ၢ်လၢနီၢ်ဖီထူဒီး ပျဲတုၤလဲၤဝဲဒၣ်တုၤလၢသ့ၣ်ဖးဒိၣ်နီၤ ကဲဝဲဒၣ်ချၢဖးဒိၣ်ထူခီၣ်ထံးထံကီၢ်န့ၣ် ထံၣ်ဝဲဒၣ်လၢပိာ်ခွါခံဂၤသၢဂၤ ဆ့ၣ်နီၤဂဲၤလိာ်ကွဲဝဲဒၣ်ဖဲနၤဧၢ. တဂၤဂၤန့ၣ် မဲာ်သၣ်န့ၣ်လီၤပျံၤခံဂၤလီၤပျံၤန့ၣ်လီၤနီၤ. ဒီးလၢကုဒ့လိၤန့ၣ်အိၣ်ဝဲဒၣ်ဒီးဖဲဒီးဂဲၤဖဲကွၢ်ရၣ်နီၤ. ပျဲတုၤ နီၢ်ဖီထူထံၣ်ယါန့ၣ်ဒီး အနီၢ်ကစၢ်န့ၣ်သူၣ်တနီၤသးတနီၤစ့ၢ်ကီးန့ၣ်လီၤ. သနာ်က့လၢအသးလၢဝဲတခီန့ၣ် အဲၣ်ဒိးဂဲၤလိာ်ကွဲဝဲဒၣ်လီၤကစၢ်ဒီး အဲၣ်ဒိးက့ၤန့ၢ်ဝဲဒၣ်အကျိၣ်အစ့ယ့သ့ၣ်တဖၣ်န့ၣ်, ဒီးဆိကမိၣ်ဝဲဒၣ်လၢကကဲဒိၣ်ထီၣ်ကကဲထီထီၣ်ဒီး အီၤဒီးအဝၤန့ၣ်တလိၣ်မၤတၢ်လၢၤဘၣ်အဃိန့ၣ်နီၤ. အကစၢ်န့ၣ် ဆဲးဒူထီၣ်သးဒီးပာ်ဆူၣ်ထီၣ်သးဘျီခီန့ၣ် လဲၤဆ့ၣ်နီၤဝဲဒၣ်လၢပိာ်ခွါခံဂၤသၢဂၤအကျါဒီး လဲၤဂဲၤလိာ်ကွဲဝဲဒၣ်ဖဲန့ၣ်လီၤ. သနာ်က့တသ့ၣ်ညါဝဲဒၣ်ဘၣ်နီၤ. ပိာ်ခွါခံဂၤသၢဂၤအံၤန့ၣ် ကဲဝဲဒၣ်ပှၤသ့ၣ်တဖၣ်လၢမုၢ်ဂၤဖဲန့ၣ်လဲၤငါဝဲသ့ၣ်ဒီးဟဲဟးစီၣ်သးလၢတထ့ဒ်သိး နီၢ်ဖီထူဟဲဂဲၤလိာ်ကွဲဝဲဒၣ်ဖဲဒီး အဝဲသ့ၣ်မ့ၢ်ရှုံးဒီး ကဒိးန့ၢ်ဘၣ်ဝဲဒၣ် နီၢ်ဖီထူအဟံၣ်ဒီးတၢ်လီၢ်တၢ်ကျဲန့ၣ်လီၤနီၤ. ဒီးပျဲတုၤ အဝဲသ့ၣ်စးထီၣ်ဂဲၤလိာ်ကွဲဝဲဒၣ်ဖဲအခါန့ၣ် အသီသီအခါဒီး ဒ်ညီနုၢ်အသိးန့ၣ်လီၤ. ဒုးအီၣ်ဝဲဒၣ်နီၢ်ဖီထူန့ၣ်လီၤနီၤ. ပှၤနီၢ်ဖီထူန့ၣ်သးခုရၣ်နီၤ, ဆိကမိၣ်ဒၣ်တနံၤညါအံၤဒုးလီၤတံၢ်လံဝဲ ယကၢ်ဂ့ၤဒၣ်ဟီ, ဒ်သိးမုၢ်ဂၤဖဲတဲအသိးန့ၣ်လီၤနီၤ. အဃိန့ၣ် အနီၢ်ကစၢ်န့ၣ်နီၤ တနီၣ်သးလၢၤဘၣ်နၤဧၢ, နၢၤဒီးန့ၢ်စ့အါထဲလဲၣ်သနာ်က့ တနီၣ်က့ၤလၢဟံၣ်လၢၤဘၣ်, ဆိကမိၣ်ဒၣ်လၢကဂဲၤဒ့ ကဂဲၤဒ့ယါန့ၣ်လီၤနီၤ. ဒီးဖဲန့ၣ်ပျဲတုၤဘၣ်န့ၢ်ဝဲဒၣ်သးထံဃီန့ၣ် ပိာ်ခွါသၢဂၤလၢမုၢ်ဂၤဖဲငါဝဲဒၣ်န့ၣ် သ့ၣ်ညါဝဲဒၣ်လံ, ပှၤတဂၤအံၤဒီး ပလံၣ်အီၣ်လီအီၤန့ၢ်လံနီၤ. အဃိန့ၣ် အဝဲသ့ၣ်စးထီၣ်လံၣ်အီၣ်လီအီၤဒီး နီၢ်ဖီထူန့ၣ်ဂဲၤဒီးတကၠိဖိအကျိၣ်စ့သ့ၣ်တဖၣ်န့ၣ် ဆူလၢာ်ကၠီနီၤ, တအိၣ်တီၢ်ဝဲဒၣ်နီတဘးလၢၤဘၣ်န့ၣ်လီၤ. ဒီးဖဲန့ၣ် အကစၢ်န့ၣ်နီၤ သူၣ်ကိၢ်သးဂီၤဒၣ်ဒီး မဲာ်ထီၣ်ဂီၤနၢ်ထီၣ်ဂီၤ တသ့ၣ်ညါဘၣ်ကဘၣ်မၤဒ်လဲၣ်အဃိန့ၣ်နီၤ, အဝဲဖီၣ်လီၤလၢယီၢ်ဒ့ဒီး အိၣ်ဝဲဒၣ်လၢ ခါပာ်တဘ့ၣ်နၤဧၢနီၤ. အခါပာ်တဘ့ၣ်အံၤ ပှၤတ့ဝဲဒၣ်လၢစ့ညၣ်အဃိန့ၣ်နီၤ အလုၢ်အပှ့ၤဖးဒိၣ်ညါန့ၣ်လီၤ. ဒီးဖဲန့ၣ်အဝဲစံးဝဲဒၣ်ပှၤသ့ၣ်တဖၣ်န့ၣ်လၢ ယခါပာ်တဘ့ၣ်အံၤန့ၣ် ယမ့ၢ်ပီၣ်လီၤန့ၣ်ကန့ၢ်စ့ဆံးအါလဲၣ်, ယမ့ၢ်ဆါန့ၣ်ကန့ၢ်စ့ဆံးအါလဲၣ်. ဒီးပှၤသၢဂၤန့ၣ်ကွၢ်လီၤသးမဲာ်ဒီး ကွၢ်လီၤဝဲဒၣ်လၢအခါပာ်ဒီး သ့ၣ်ညါဝဲဒၣ်လၢပှၤတ့ဝဲဒၣ်လၢစ့ဒီးအပှ့ၤဒ်ဖးဒိၣ်ညါန့ၣ်လီၤ. သနာ်က့ နီၢ်ဖီထူန့ၣ်အဲၣ်ဒိးဂဲၤဝဲဒၣ်သပှၢ်ပှၢ်အဃိန့ၣ် အဝဲသ့ၣ်တဲဝဲဒၣ်လၢ နခါပာ်တဘ့ၣ်အံၤအပှ့ၤဆံးလီၤ, အဃိန့ၣ်ကန့ၢ်ဝဲဒၣ်စ့တစဲးဖိလီၤ. နီၢ်ဖီထူန့ၣ် အဲၣ်ဒိးဂဲၤဝဲဒၣ်အိၣ်တသ့အိၣ်တဘၣ်လၢၤဘၣ်အဃိန့ၣ် တဲဝဲဒၣ်ကန့ၢ်ထဲလဲၣ်န့ၣ်ဟ့ၣ်လီၤယၤ. ဒီးဖဲန့ၣ်ပှၤဟ့ၣ်လီၤဒီး အဝဲဂဲၤဒီးလံ ဂဲၤဒီးဆူလၢာ်ကၠီ. ဒီးဖဲန့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. ဒီးစံးဝဲဒၣ်ပှၤသ့ၣ်တဖၣ်န့ၣ်လၢ ခဲခဲအံၤန့ၣ် ယကျိၣ်ယစ့အီၤတလၢာ်, တၢ်ဖိတၢ်လံၤတအိၣ်တီနီတမံၤလၢၤဘၣ်. မ့ၢ်သ့န့ၣ် နသုဟ့ၣ်လိာ်ဆိယၤစ့ကသ့ဧါနီၤ. ဖဲန့ၣ်ပိာ်ခွါသၢဂၤန့ၣ် ကွၢ်လီၤဝဲဒၣ် နီၢ်ဖီထူဒီးနံၤထီၣ်ဝဲဒၣ် ဟါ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 နီၤ. နီၢ်ဖီထူ နၢ်ဒီးယကွၢ်နၤ နဒိၣ်အီၤဒီးဂ့ၤယ့, လီၤအဲၣ်ယညၣ်အီၤဒီးဝါယ့, မၤကဲကဲယၤမ့ၢ်ယၤန့ၣ်, နအဲၣ်ဒိးဂဲၤလိာ်ကွဲဖဲမ့ၢ်ဧါ. နအဲၣ်ဒိးက့ၤန့ၢ်ဝဲဒၣ်နကျိၣ်နစ့ယ့ဒီး တနံၤညါအံၤ ယဆိကမိၣ်ဒီးနကၢ်ကဘၣ်ဂ့ၤဒၣ်အီၤ, အဃိန့ၣ်မၤကဲဝံၤလီၤ. နဂဲၤလိာ်ကွဲဖဲန့ၣ်နီၤ, လီၤဃာ်ဒ်သိးနဆါလီၤအိၣ်ဝဲဒၣ်နနီၢ်ကစၢ်န့ၣ်ဝံၤလီၤ, နမ့ၢ်ရှုံးန့ၣ် နကဘၣ်လဲၤပိာ်ယခံ, ဒီးနမ့ၢ်နၢၤန့ၣ် နကန့ၢ်ဘၣ်ဝဲဒၣ်စ့ နကမၤ ဝါဖဲန့ၣ်နီၢ်ဖီထူန့ၣ် ဆိကမိၣ်ထံတၢ်တကၠိၢ်ဖိနၤဧၢ. ဒီးခီဖျိလၢတၢ်ဃုထၢလၢဂုၤဂၤတအိၣ်ဘၣ်အဃိန့ၣ်နီၤ, အဝဲအၢၣ်လီၤဝဲဒၣ်ပှၤသ့ၣ်တဖၣ်န့ၣ်လၢ ကထိလီၤဝဲဒၣ်အမိၢ်ပှၢ်ဒီဂၤန့ၣ်လီၤနီၤ. လီၤဂာ်ဝဲဒၣ်လၢ အနီၢ်ကစၢ်ဒီးအနီၢ်ကစၢ်န့ၣ်မး တပာ်လုၢ်ပာ်ပှ့ၤလီၤဝဲဒၣ်ဘၣ်နီၤ. လီၤဂာ်ဝဲဒၣ်လၢအမိၢ်ပှၢ်န့ၣ်နီၤ, အလုၢ်အပှ့ၤန့ၣ်ကဲထီၣ်ဝဲဒၣ်လၢကျိၣ်စ့သ့ၣ်တဖၣ်န့ၣ်ဒီး အဝဲ စဲးဂဲၤလိာ်ကွဲဝဲဒၣ်ဖဲန့ၣ်လီၤနီၤ. ဒီးမ့မ့ၢ်လၢ အဝၤသးဘီဒီး ဟးလူၤဃုတၢ်လၢပှၢ်ပူၤဒီး ဟဲဝဲဒၣ်ဘူးထီၣ်ဘူးထီၣ်ကွ့ၢ်ကွ့ၢ်ဒီး အဝဲသ့ၣ်ဂဲၤလိာ်ကွဲဖဲန့ၣ်လီၤ. ဒီးတကၠိၢ်ဖိ နီၢ်ဖီထူဂဲၤလိာ်ကွဲဖဲဒီးရှုံးနၤဧၢ. အဃိန့ၣ် အဝဲဘၣ်လဲၤပိာ်ဝဲဒၣ်ပှၤသ့ၣ်တဖၣ်အံၤခံန့ၣ်လီၤ. ဆၢကတီၢ်ဖဲန့ၣ်အခါ ဘၣ်ဝဲဒၣ်လၢ အဝၤသးဘီန့ၣ်ဟဲဝဲဒၣ်တုၤနၤဧၢနီၤ. အိၣ်လၢတၢ်ကပၤဒီးဆီကွၢ်အီၤန့ၣ်လီၤ. ဒီးထံၣ်ဝဲဒၣ်လၢ အမါသးဘိတဂၤအံၤ ပှဲၤဒီးဒၣ်သူၣ်ကိၢ်သးဂီၤဒီး နၢ်ဟူစ့ၢ်ကီးဝဲဒၣ်လၢပှၤသ့ၣ်တဖၣ်န့ၣ်တဲဝဲဒၣ်န့ၣ်လီၤ. ခဲအံၤခီဖျိလၢနဂဲၤလိာ်ကွဲဖဲဒီး နဆူလံအဃိန့ၣ် ပကဘၣ်က့ၤကိးနၤလၢပအိၣ်တၢ်လီၢ်န့ၣ်လီၤ. ဒီးဆၢကတီၢ်ဖဲန့ၣ်အခါ နီၢ်ဖီထူန့ၣ်နီၤ ဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤ မၤတဘၣ်နီတမံၤဘၣ်နီၤ. အခီပညီဒုးကဘၣ်လဲၤကဲထီၣ်ဝဲဒၣ် ပှၤကုၢ် ဒီးပှၤကမၢအီၤန့ၣ်လီၤနီၤ. ဒီးဖဲပှၤသ့ၣ်တဖၣ်န့ၣ်ကက့ၤကိးအခါန့ၣ် အဝၤန့ၣ်ထုးထီၣ်ဝဲဒၣ်ဒီးဟဲထီၣ်ဝဲဒၣ်လၢ တၢ်ကပၤဒီးတဲဝဲဒၣ် ပှၤသ့ၣ်တဖၣ်န့ၣ်လၢ ပဒုးကွံာ်, နသုကလဲၤကိးဝဲဒၣ်ယမါဖဲလဲၣ်, ဘျါကွံာ်ယမါစု. ဒီးဖဲန့ၣ်ပှၤသ့ၣ်တဖၣ်န့ၣ် ကၠီၣ်ထံသးလၢနီၤ ထံၣ်ဝဲဒၣ် နီၢ်ဖီထူအဝၤန့ၣ် ကၠီၣ်ဝဲဒၣ်ဒီဒီး ဒီးဖဲန့ၣ်နီၢ်ဖီထူအဝၤန့ၣ်နီၤ ဟံးထီၣ်ဝဲဒၣ်စ့တဘိၣ်လၢအဟဲကၠီၣ်ဝဲဒၣ်နီၤ, ကဲဝဲဒၣ်စ့တဘိၣ်လၢအဝဲသ့ၣ်ဒီမါဝၤခံဂၤစူးဘၣ်ဝဲဒၣ်လၢအအိၣ်တ့ၢ်တခါန့ၣ်လီၤ. ဒီးဖဲန့ၣ်ကွံာ်လီၤဝဲဒၣ်လၢပှၤသ့ၣ်တဖၣ်န့ၣ်မဲာ်ညါန့ၣ်လီၤ. အအံၤ, နသုမ့ၢ်အဲၣ်ဒိးန့ၢ်စ့န့ၣ် ဟံးစ့တခါအံၤ, ယဆိကမိၣ်ဒ်စ့တခါအံၤန့ၣ်နီၤ အလုၢ်အပှ့ၤကဒိၣ်ဝဲဒၣ်ဒိၣ်န့ၢ်ဒံး နသုကက့ၤမၢဝဲဒၣ်ယမါဒီး နသုကန့ၢ်ဘၣ်ဝဲဒၣ်ကျိၣ်စ့န့ၣ်လီၤ. ဒီးဖဲန့ၣ်မ့မ့ၢ်လၢအမါနီၢ်ဖီထူဒ်နီၤ တသ့ၣ်ညါဘၣ်ကဘၣ်မၤယါလဲၣ်အဃိန့ၣ် ဆိလီၤခိၣ်ဒီးအိၣ်ဝဲဒၣ်ဃိဒိန့ၣ်လီၤနီၤ. ဒီးဖဲန့ၣ်မ့မ့ၢ်လၢပှၤသ့ၣ်တဖၣ်န့ၣ်ဒီး ကွၢ်လီၤဝဲဒၣ်စ့တခါန့ၣ်ဒီးဆိကမိၣ်ဝဲဒၣ် မ့ၢ်ဒီးစ့တခါအံၤဒုးဖးအါညါဒုး ဒွးကဲနၤ. အဃိန့ၣ် အဝဲသ့ၣ်ဟံးထီၣ်ဝဲဒၣ်စ့ဝံၤ နီၢ်ဖီထူအဝၤန့ၣ် ပညိၣ်အီၤဒီး ဒီဒီးတဲဝဲသ့ၣ်လၢ နသုတဘၣ်ဟဲမၤစိးမၤစဲးဝဲဒၣ် ဒီးတဘၣ်ဟဲကွဲမုာ်ဝဲဒၣ်ယမါလ့ၤတက့ၢ်တဂ့ၤ. နသုမ့ၢ်ဟဲဒီးနသုကထံၣ်ဘၣ်ဒၣ်အီၤ, ဒီးတဘၣ်ဟဲဝဲနုာ်လီၤလၢသဝီပူၤတဂ့ၤနီၤ. ဖဲန့ၣ်ဝံၤအဝဲတွံၢ်ထီၣ်ဝဲဒၣ် အမါ နီၢ်ဖီထူအစုဒ့ဒီးက့ၤကိးလၢဟံၣ်ပူၤန့ၣ်လီၤ. ဒီးဖဲန့ၣ်ဒုးနီၢ်ဖီထူဒုးမၤတဘၣ်နီတမံၤဘၣ်အဃိန့ၣ် ဟီၣ်ဝဲဒၣ်ဒီးဃ့ကညးဝဲဒၣ် အဝၤသပှၢ်ပှၢ်န့ၣ်လီၤ. ဒီးအဝၤသးဘိသးကျၢၤန့ၣ်တဲအီၤ ဖီထူဧၢ, ဘၣ်မနုၤဃိနအၢၣ်လီၤယၤဝံၤ, နမၤဟးဂီၤဝဲဒၣ်နတၢ်အၢၣ်လီၤသ့ၣ်တဖၣ်အံၤလဲၣ်. ဒီးနတဲယၤလၢနတဂဲၤလၢၤဘၣ်တမ့ၢ်ဧါ. ဒီးအခဲအံၤနဆိကမိၣ်စၢ်မးဒ် ယမ့ၢ်တလဲၤမၤစၢၤနၤဘၣ်ဒီး ယလဲၤလူၤနခံမ့ၢ်တချုးဘၣ်န့ၣ်, နတၢ်အိၣ်မူကမၤသးဒ်လဲၣ်. ဒီးနကကဲထီၣ်ဝဲဒၣ်မတဂၤလဲၣ်. ဒီးဘၣ်မနုၤဃိနတပာ်လုၢ်ပာ်ပှ့ၤလီၤနနီၢ်ကစၢ်သးဘၣ်လဲၣ်. နမိၢ်ပှၢ်ဒီတဂၤကျၢၤန့ၣ် အလုၢ်အပှ့ၤအိၣ်ထဲန့ၣ်လၢ်. ယတဲနၤအံၤ နတကနၣ်ယကလုၢ်နီတစဲးလဲၣ်. ဒီးဖဲန့ၣ် ဖီထူန့ၣ်ကွၢ်ထီၣ်ဝဲဒၣ်မဲာ်ဒီး ဃ့ကညးဝဲဒၣ် အဝၤသပှၢ်ပှၢ်န့ၣ်လီၤနီၤ. ဒီးတဲဝဲဒၣ် ယအၢၣ်လီၤနၤနီၢ်ကီၢ်န့ၣ်လီၤ. ယတဂဲၤလၢၤဘၣ်. ယဃ့ဝံသးစူၤနၤပျၢ်န့ၢ်ယတၢ်ကမၣ်, ယကကဲထီၣ်ဝဲဒၣ်ပှၤတဂၤလၢအဂ့ၤန့ၣ်လီၤ. ဒီးအဝၤန့ၣ်ကွၢ်လီၤအီၤဒီးတနာ်အီၤအါအါဘၣ်နီၤ. အဝၤန့ၣ်တဲအီၤလၢ ဖီထူ, ယၤဒ်ယဂုာ်ကျဲးစၢးမၤစၢၤနၤလၢအဂ့ၤကတၢၢ်လံ, ဒီးယမၤစၢၤနၤသ့ထဲအံၤန့ၣ်လီၤ. ဒီးခါဆူညါတၢ်မ့ၢ်ကဲထီၣ်သးဒ်န့ၣ်, ယတသ့ၣ်ညါဘၣ်. ယကဘၣ်လဲၤဃုဝဲဒၣ်ကျိၣ်စ့ဖဲလဲၣ်ဒီး ယကဘၣ်မၤစၢၤနၤဒ်လဲၣ်. အဃိန့ၣ် ယဆၢမုၢ်လၢ်လၢ နကသ့ၣ်ညါလီၤနသးန့ၣ်လီၤ. နမ့ၢ်အဲၣ်ယၤန့ၣ် သးပ့ၤနီၣ်ဘၣ်ဆိလၢအပူၤကွံာ်, ပအိၣ်မူပှဲၤဒီးတၢ်သူၣ်ဝံသးညီ, ဒီးလၢအပူၤကွံာ်နက့ၤကွၢ်နတၢ်အိၣ်မူဒံး, နဂုာ်ကျဲးစၢးမၤတၢ်, နဂုာ်ကျဲးစၢးဖီတၢ်တ့ၤအီၣ်တၢ်လၢယဂီၢ်, နဂုာ်ကျဲးစၢးမၤကဆှီလၢဟံၣ်ပူၤဃီပူၤဆူၣ်တၢ်လၢယဂီၢ်, အခဲခဲအံၤန့ၣ် ခီဖျိလၢလီကစၢ်ပှၤဂဲၤလိာ်ကွဲဖဲအဃိန့ၣ်, နတၢ်အိၣ်မူန့ၣ်ဟးဂီၤထဲလဲၣ်နသ့ၣ်ညါ, နတနီၣ်ဖီမ့ၤဖီထံ, နတနီၣ်ဆူၣ်တၢ်ဘၣ်, နတနီၣ်ဖံးတၢ်မၤဝဲဒၣ်တၢ်ဖံးတၢ်မၤလၢအဂုၤအဂၤဘၣ်. ဒီးနတၢ်အိၣ်မူန့ၣ်ဟးဂီၤလံနသ့ၣ်ညါဖီထူ, ယမၤစၢၤနၤသ့ထဲအံၤန့ၣ်လီၤ. ဒီးယဆၢမုၢ်လၢ်လၢ နကထံၣ်ဝဲဒၣ်ယတၢ်မၤဂ့ၤသ့ၣ်တဖၣ်အံၤလၢနဖီခိၣ်န့ၣ်လီၤ. ဒီးဖဲန့ၣ်ဖီထူန့ၣ်ဟီၣ်ဝဲဒၣ်ဒီးကျဲကျးလီၤဝဲဒၣ်ခိၣ်သၣ်ဃံဒီး တဲဝဲဒၣ်, သးကျၢၤဧၢ, နမၤစၢၤယၤတဘျီညါအံၤန့ၣ် တၢ်ဘျုးဖးဒိၣ်န့ၣ်လီၤ. ဒီးယတဂဲၤလၢၤဘၣ်, ယအၢၣ်လီၤနၤန့ၣ်လီၤ. ယမ့ၢ်ဂဲၤလၢခံတဘျီန့ၣ် လီၣ်ဖျးဒၣ်ဝဲအံၤခိၣ်သၣ်ဃံ, ဟီၣ်ခိၣ်ယုၢ်ဒၣ်ဝဲယၤ, ဒီးယအၢၣ်လီၤနၤလၢသူၣ်လၢသးန့ၣ်လီၤနီၤ. ဒီးဖဲန့ၣ်အဝၤန့ၣ်ကွၢ်လီၤဒီးသးကညီၤဘၣ်အီၤယဲနီၤ, မၤတဘၣ်နီတမံၤဘၣ်အဃိန့ၣ်, တဲဝဲဒၣ်တလိၣ်ဟီၣ်လၢၤတဂ့ၤ, လဲၤလဲၤအီလုၢ်ထံ, ဒီးယကဖီက့ၤနၤမ့ၤ, ဖီက့ၤနၤထံဝံၤ ပကအီၣ်မ့ၤန့ၣ်လီၤ. ဒီးဖဲန့ၣ်ဖီထူန့ၣ်လဲၤအီလုၢ်ဝဲဒၣ်ထံဒီး အဝၤန့ၣ်နီၤ ဖီက့ၤဝဲဒၣ်ဝံၤ အဝဲသ့ၣ်ခံဂၤအီၣ်မ့ၤအီထံဝံၤဒီးဆ့ၣ်နီၤ, တဲအိၣ်သကိးတၢ်တစိၢ်ဖိဒီးဆၢကတီၢ်ဘၣ်လၢမံဒီးမံန့ၣ်လီၤနီၤ. ဒီးလၢခံတနံၤ ဆၢကတီၢ်ဖဲနီၢ်ဖီထူ ဂဲၤဆၢထီၣ်ဖီက့ၤဝဲဒၣ်အဝၤသးဘိတၢ်ဝံၤ, ဒီးအဝၤသးဘိလဲၤမၤတၢ်အခါန့ၣ်နီၤ, မုၢ်ဂၢ်ဖဲန့ၣ်ပီၢ်ထီၣ်ဒီးလံနၤဧၢနီၤ. တဘျီညါအံၤ မုၢ်ဂၢ်ဖဲန့ၣ်ကူၣ်ထီၣ်တၢ်နးဒိၣ်န့ၢ်အလီၢ်န့ၣ်လီၤ. ဘၣ်မနုၤဃိလဲၣ်န့ၣ်, ဟဲတဲဝဲဒၣ်နီၢ်ဖီထူလၢ, ဖီထူ, ဒီးနၤတဂၤအံၤ နီၢ်ကီၢ်န့ၣ် နကၢ်ဖးဂ့ၤလံ နကက့ၤန့ၢ်ဘၣ်အံၤ နကျိၣ်နစ့ယ့သ့ၣ်တဖၣ်န့ၣ်လီၤ. ဒီးနဝၤမ့ၢ်တဟဲဘၣ်န့ၣ် ယဆိကမိၣ်ဒီးနဘၣ်က့ၤန့ၢ်ဒၣ်အီၤ. သနာ်က့နီၢ်ဖီထူန့ၣ် လၢအသး လၢဝဲတပာ်ဒီးသူၣ်ဟ့သးဟ့ဝဲဒၣ်လီၤကစၢ်ဒိၣ်မး. သနာ်က့ပျဲတုၤဝဲနၢ်ဟူဝဲဒၣ်မုၢ်ဂၤဖဲဟဲတဲအီၤယါန့ၣ်ထံဃီန့ၣ် လီၤဂာ်ဝဲဒၣ်လၢအတၢ်ဆါတခိၣ်ဟဲက့ၤထီၣ်ကဒါန့ၣ်လီၤနီၤ. လၢအသးပူၤန့ၣ် အဲၣ်ဒိးက့ၤန့ၢ်က့ၤစ့, အဲၣ်ဒိးက့ၤန့ၢ်က့ၤစ့ ယါန့ၣ်လီၤနီၤ. ဒီးဖဲန့ၣ် မုၢ်ဂၤဖဲန့ၣ် ဟဲဒီးတဲအီၤ, နသ့ၣ်ညါဖဲမဟါကုပှၤသ့ၣ်တဖၣ်န့ၣ်န့ၣ် အဖီၣ်ဝဲဒၣ်ယဖိစ့ၢ်ကီးန့ၣ်လီၤ. ခီဖျိလၢယဖိန့ၣ်ဂဲၤလိာ်ကွဲဝဲဒၣ်ဖဲ ဒီးဆူဒီးအဝဲက့ၤကၠီၤဝဲဒၣ်လၢန့ၣ်ဒီးက့ၤမၢအီၤန့ၣ်လီၤ. ဒီးမ့မ့ၢ်လၢနၤန့ၣ် ကိးညါလၢနဝၤဟဲမၤစၢၤနၤဒီးဟဲယွ့ထီၣ်နၤချၢ, မၤဆံဆဲအံၤ, ခဲခဲအံၤန့ၣ် ယဟဲကၠီၤဝဲဒၣ်လံာ်တဘ့ၣ်နထံဧါအံၤ, လံာ်တဘ့ၣ်အံၤန့ၣ်ကဲဝဲဒၣ် နဟံၣ်အလံာ်ဒီးနတၢ်လီၢ်တၢ်ကျဲအလံာ်အတူၢ်လီၤ. အဃိန့ၣ် နဆဲးလီၤဖဲအံၤထံၣ်မး. ဘၣ်မနုၤဃိလဲၣ်န့ၣ် နဆဲးလီၤမ့ၢ်ဝံၤန့ၣ်မး ယဆိကမိၣ်ယကလဲၤယွ့ထီၣ်ယဖိခွါ, ယလဲၤယွ့ထီၣ်ဝဲဒၣ်ယဖိခွါမ့ၢ်ဝံၤ ယကဟဲက့ၤဟ့ၣ်နၤစ့လၢ အပိၢ်သ့ၣ်တဖၣ်န့ၣ်နီၤ. ဘၣ်မနုၤဃိလဲၣ်န့ၣ် မုၢ်ဂၤဖဲန့ၣ် ဖဲ နီၢ်ဖီထူဒီးအဝၤ အိၣ်ဝဲဒၣ်လၢပှၢ်ပူၤဆၢကတီၢ်န့ၣ်နီၤ, အဝဲဟဲအီၣ်ဟုၣ်ဝဲဒၣ် နီၢ်ဖီထူအဟံၣ်ဒီးတၢ်လီၢ်ကျဲအလံာ်လဲၢ်တခါန့ၣ်ဒီး ခဲအံၤဟဲလံၣ်အီၣ်လီဝဲဒၣ်နီၢ်ဖီထူလၢအကဲဝဲဒၣ် လံာ်အတူၢ်. နီၢ်ဖီထူန့ၣ်တသ့ၣ်ညါတၢ်ခိတၢ်ခံဘၣ်ဒီး ဆိကမိၣ်ဝဲဒၣ်လၢအတူၢ်နီၢ်ကီၢ်န့ၣ်လီၤနီၤ. အခီပညီနီၢ်ဖီထူမ့ၢ်ဆဲးလီၤဝဲဒၣ်မံၤန့ၣ် အဝဲကလဲၤဆါလီၤဝဲဒၣ်လၢသထ့ဖုပှၢ်တဂၤန့ၣ် အစုဒ့လိၤ ဝံၤလီၤန့ၣ် မ့ၢ်န့ၢ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်ဒီး ကလဲၤယွ့ထီၣ်ဝဲဒၣ်အဖိခွါ, ဒီးကျိၣ်စ့လၢအပိၢ်သ့ၣ်တဖၣ်န့ၣ် ကဟ့ၣ်ဝဲဒၣ်နီၢ်ဖီထူဒီး နီၢ်ဖီထူန့ၣ် လဲၤဂဲၤဝဲဒၣ်ဖဲဒ်သိးကက့ၤဃံဝဲဒၣ်ကျိၣ်စ့ယ့သ့ၣ်တဖၣ်န့ၣ် ကန့ၢ်အဂီၢ်န့ၣ်လီၤ. ပျဲတုၤနီၢ်ဖီထူနၢ်ဟူယါန့ၣ်ထံဃီန့ၣ် တၢ်ဆိကမိၣ်ထီၣ်လံနၤဧၢ, မ့ၢ်အီၤ, ဒၣ်မ့ၢ်ယၤမုၢ်ဂၤ, ယမ့ၢ်ဆဲးလီၤယမံၤလီၤန့ၣ် အခီပညီလံာ်တခါအံၤအတူၢ်လီၤမ့ၢ်ဧါ, မ့ၢ်အတူၢ်လီၤနီၤ. မုၢ်ဂၤဖဲန့ၣ်တဲအီၤ, နဆဲးလီၤနမံၤမ့ၢ်ဝံၤန့ၣ် ယတဲနၤတီတီလီၤ. ယလဲၤဆါလၢသထ့ဖုပှၢ်တဂၤန့ၣ်အိၣ်, ယလဲၤပီၣ်လီၤယါန့ၣ်လီၤ ကျိၣ်စ့လၢမ့ၢ်န့ၢ် ယလဲၤယွ့ထီၣ်ဝဲဒၣ် ယဖိခွါမ့ၢ်ဝံၤ ကျိၣ်စ့လၢအပိၢ်သ့ၣ်တဖၣ်န့ၣ် နကန့ၢ်ဘၣ်ဒီး နလဲၤဂဲၤလိာ်ကွဲဝဲဒၣ်ဖဲဒီး နမ့ၢ်န့ၢ်ကဒါယဲၢ်ယ့ဒီး နဟဲက့ၤယွ့ထီၣ်က့ၤဒီးနလံာ်လဲၢ်တခါအံၤ, နဟဲက့ၤယွ့ထီၣ်ဝဲဒၣ်နတၢ်ဖိတၢ်လံၤဒီး နဝၤန့ၣ်နီၤ တလိၣ်ဖံးတၢ်မၤတၢ်လၢၤဘၣ်ဒီး ကတူၢ်ဘၣ်ဝဲဒၣ်လၢသူၣ်မုာ်ဒီးသးမုာ်ထီၣ်န့ၣ်လီၤ. အဃိန့ၣ် နဆဲးလီၤနမံၤအီၤနီၤ. နီၢ်ဖီထူန့ၣ်တသ့ၣ်ညါတၢ်ကိၢ်တၢ်ခံဘၣ်, ဒီးဆဲးလီၤဝဲဒၣ်အမံၤဒီး မုၢ်ဂၤဖဲန့ၣ် ချံးထီၣ်ဝဲဒၣ်မူးမူးနီၢ်နီၢ် ပုၢ်နုာ်လီၤဝဲထၢၣ်ပူၤဒီးတဲဝဲဒၣ် တၢ်ဘျုးဖးဒိၣ်လီၤနီၢ်ဖီထူဧၢနီၤ. အနီၢ်ကီၢ်န့ၣ်လံာ်တခါအံၤကဲဝဲဒၣ်ဟံၣ်ဒီးတၢ်လီၢ်တၢ်ကျဲလံာ်အနီၢ်ကီၢ်န့ၣ်လီၤ. ဒီးမုၢ်ဂၤဖဲန့ၣ်ဆိကမိၣ်ဝဲဒၣ်လၢ အမ့ၢ်လဲၤဆါလီၤဝဲဒၣ်မ့ၢ်ဝံၤ နီၢ်ဖီထူအဟံၣ်ဒီးတၢ်လီၢ်တၢ်ကျဲန့ၣ်တကဲထီၣ်ဝဲဒၣ်အဟံၣ်လၢၤဘၣ်. ဒီးကျိၣ်စ့လၢအန့ၢ်သ့ၣ်တဖၣ်န့ၣ်န့ၣ် မုၢ်ဂၤဖဲန့ၣ် ကစံၣ်အိၣ်ကွံာ်တၢ်လီၢ်လၢအယံၤန့ၣ်လီၤနီၤ. ဒီးမတဂၤမးတဖီၣ်အဖိဘၣ်နီၤ ဟဲတဲလံၣ်ဝဲဒၣ်ယါန့ၣ်လီၤ. ဒီးပျဲတုၤနီၢ်ဖီထူဆဲးလီၤမံၤဝံၤ ပဆူၣ်နီၤလၢဟံၣ်ပူၤဒီး မုၢ်ဂၤဖဲန့ၣ် ဟးထီၣ်ကွံာ်ဝဲဒၣ်ဖဲန့ၣ်လီၤနီၤ တဲဝဲဒၣ်လၢကလဲၤပီၣ်လီၤဝဲဒၣ် လံာ်တခါအံၤ. ဒီးဖဲန့ၣ် နီၢ်ဖီထူန့ၣ်ဆိကမိၣ်ထံတၢ်တစိၢ်ဖိဒီး ဟ့ တၢ်မၤတခိၣ်မ့ၢ်အဘၣ်ယဲၢ်ဧါ, ဒီးယအၢၣ်လီၤယဝၤလၢ ယတဂဲၤလိာ်ကွဲလီကစၢ်လၢၤဘၣ်, ဒီးတၢ်မၤတခိၣ်အံၤတပ့ၢ်ဘၣ်တပ့ၢ်ဘၣ် ယကဘၣ်မၤဒ်လဲၣ်. ဒီးခဲခဲအံၤန့ၣ် မုၢ်ဂၤဖဲန့ၣ် လဲၤဆါဝဲဒၣ် လံာ်က့တခါအံၤ, ဒီးပာ်လီၤအဒိ ယမ့ၢ်ယွ့ထီၣ်မ့ၢ်တန့ၢ်ဘၣ်ဒီး ယဟံၣ်ယဃီတအိၣ်လၢၤဘၣ်နီၤ. အဃိန့ၣ် အဝဲမၤတဘၣ်ဘၣ်နၤဧၢ, ကဘၣ်မၤဒ်လဲၣ်တသ့ၣ်ညါဘၣ်. ဒီးဆိကမိၣ်ထံအါန့ၣ်လီၤ. သနာ်က့ပျဲတုၤတၢ်ဆၢကတီၢ်ဘၣ်ဒီး အဝၤန့ၣ်ဟဲက့ၤနၤဧၢနီၤ. အဝၤန့ၣ်ဟဲက့ၤဘျီန့ၣ် အဝၤန့ၣ် စံးဝဲဒၣ်နီၢ်ဖီထူန့ၣ်လီၤ, ဖီထူ, ဒီးနၤတဂၤအံၤကလီၤနဆူၣ်နီၤ, နသူၣ်ဘၣ်ဒိသးဘၣ်ဒိ. ဒီးဖဲန့ၣ်အဝဲတဲပျးဝဲဒၣ်အဝၤတၢ်မ့ၢ်တၢ်တီန့ၣ်လီၤနီၤ. အီ မုၢ်ကမုၢ်ဂၤဖဲ ဟဲဟ့ၣ်လီၤယၤလံာ်တခါ, ဒီးလံာ်တခါန့ၣ်န့ၣ် မ့ၢ်ယဆဲးလီၤဝဲဒၣ်မံၤဒီး အဝဲကလဲၤဆါလီၤဝဲဒၣ် ကလဲၤပီၣ်လီၤဝဲဒၣ်ဒီး ကျိၣ်စ့သ့ၣ်တဖၣ်န့ၣ်မ့ၢ်န့ၢ်န့ၣ်နီၤ အဝဲကလဲၤယွ့ထီၣ်ဝဲဒၣ်ဖိခွါဒီးယသးကညီၤဘၣ် ယမၤစၢၤအီၤဒီးကျိၣ်စ့လၢအပိၢ်သ့ၣ်တဖၣ်န့ၣ်န့ၣ် ကဟဲဟ့ၣ်ယၤ ဒီးယကလဲၤဂဲၤလိာ်ကွဲဝဲဒၣ်ဖဲန့ၣ်လီၤနီၤ. ပျဲတုၤအဝၤနၢ်ဟူယါန့ၣ်ထံဃီန့ၣ် က့ၤဝဲနုာ်လီၤလၢဟံၣ်ပူၤဒီးလဲၤကွၢ်ဝဲဒၣ်လၢသ့ၣ်တၢ်ပူၤလံာ်လဲၢ်သ့ၣ်တဖၣ်န့ၣ် လီၤမၢ်လၢာ်ကၠီ. ဖဲန့ၣ်အဝဲတဲ နီၢ်ဖီထူ နီၢ်ဖီထူ, တၢ်မၤတခိၣ်အံၤတပ့ၢ်လၢၤဘၣ် ခီဖျိလၢနမၤကဲကဲအဃိန့ၣ် နသ့ၣ်ညါယဲဧါ. ပဟံၣ်ပဃီန့ၣ် ဒီးပတၢ်လီၢ်ဝဲဒၣ်ကျဲသ့ၣ်တဖၣ်အံၤ တကဲထီၣ်လၢပတၢ်လၢၤဘၣ်. အဃိန့ၣ် ပကဘၣ်လဲၤဟံးဝဲဒၣ်လံာ်လဲၢ်တခါန့ၣ်လၢအန့ၢ်လၢတနံၤညါအံၤအတီၢ်ပူၤန့ၣ်လီၤ. လၢဂီၤ မုၢ်ဂၤဖဲလဲၤဆါလီၤဝဲဒၣ်မ့ၢ်ဝံၤဒီး နၤဒီးယၤဒီး ပအိၣ်တၢ်လီၢ်တအိၣ်လၢၤဘၣ်. ဒီးပှၤကဟဲသ့ဝဲဒၣ်ပဟံၣ်ပဃီဒီးပတၢ်လီၢ်တၢ်ကျဲန့ၣ်လီၤ. ပျဲတုၤနီၢ်ဖီထူနၢ်ဟူယါန့ၣ် တထံၣ်ဃီန့ၣ်မၤယါလီၤနီၤ, သွံၣ်တိဘိကထီၣ် ဖဲန့ၣ်နီၤ တသ့ၣ်ညါဝဲကဘၣ်မၤယါလဲၣ်အဃိန့ၣ် တဲပၠးဝဲဒၣ် အဝၤလၢ မုၢ်ဟါဖဲန့ၣ်ကလဲၤဆါဝဲဒၣ်တၢ်လီၢ်ဖဲလဲၣ်တတီၤလဲၣ်နီၤ, ဒီးတၢ်လီၢ်န့ၣ်ဘၣ်လဲၤဖးတဖးကံၤညါန့ၣ်လီၤ. ဒီးမ့မ့ၢ်လၢသးကျၢၤဒုးကရီဒၢးထီၣ်ဝဲဒၣ်ကသ့ၣ်တဒုန့ၣ်ဒီး တဲဝဲဒၣ်လၢ တဘၣ်နီတမံၤဘၣ် ယကလဲၤ, ယကလဲၤ လူၤခံလၢချၢန့ၣ်လီၤ. အဃိန့ၣ် ဝဲဒၢးထီၣ်ကသ့ၣ်ဒီးလဲၤဝဲဒၣ်န့ၣ်လီၤနီၤ. မ့မ့ၢ်လၢနီၢ်ဖီထူတမၤတသ့နီတမံၤဘၣ်ဒီး ဘၣ်ကွၢ်ထွဲဝဲဒၣ်အဝၤခံဂၤန့ၣ်လီၤ. သနာ်က့လၢအသးပူၤန့ၣ် ဆိကမိၣ်ထီၣ်ဝဲဒၣ် မုၢ်ဟါဖဲမ့ၢ်လဲၤဒီးကလဲၤကျဲဝဲဒၣ်လၢဖၠးလါကျဲတဘိ, ဘၣ်မနုၤဃိလဲၣ်န့ၣ် မ့ၢ်လဲၤဝဲဒၣ်ကျဲလိၤလိၤန့ၣ် ဘၣ်လဲၤတဘိဘၣ်. အဝၤန့ၣ်လဲၤဝဲဒၣ်ကျဲလၢလိၤလိၤန့ၣ်လီၤနီၤ. အဝၤသ့ၣ်ညါဝဲဒၣ်တၢ်လီၢ်တၢ်ကျဲဒီးသထ့ဖုပှၢ်တဂၤလၢ အကလဲၤဆါဝဲဒၣ် လံာ်လဲၢ်တခါအံၤန့ၣ်လီၤ. ဖဲန့ၣ်နီၢ်ဖီထူန့ၣ်သ့ၣ်ညါဝဲဒၣ် မုၢ်ဟါဖဲအတၢ်ခူသူၣ်ဒီးလၢကလဲၤဝဲဒၣ်ကျဲလၢ ဖၠးလါကျဲအဃိန့ၣ်နီၤ, ဝဲဟံးထီၣ်ဝဲဒၣ် ဒီဖးထီတဘ့ၣ်ဒီးလဲၤလူၤပိာ်ဝဲဒၣ်မုၢ်ဟါဖဲအခံန့ၣ်လီၤ. ဒီးမ့မ့ၢ်လၢမုၢ်ဟါဖဲဒုး ဖဲအဝဲလဲၤဝဲဒၣ်လၢကျဲအခါန့ၣ် ပှဲၤဝဲဒၣ်ဒီးတၢ်သူၣ်ဖှံသးညီန့ၣ်လီၤ. ဒီးဆိကမိၣ်ဝဲဒၣ်လၢ တဘျီညါအံၤ အဝဲလဲၤဆါဝဲဒၣ် လံာ်လဲၢ်တခါအံၤမ့ၢ်ဝံၤဒီး ကန့ၢ်ဘၣ်ဝဲဒၣ်ကျိၣ်စ့ဒီဒူၣ်ဒီထၢဒီး ကလဲၤအိၣ်ဝဲဒၣ်တၢ်လီၢ်လၢအဂုၤအဂၤဒီး ပှၤဃုအီၤတဘၣ်ဘၣ်န့ၣ်လီၤနီၤ. အဃိန့ၣ် အကစၢ်န့ၣ်သးဝံၣ်တၢ်တခီခီလဲၤတခီခီဒီး တစိၢ်ဖိ နီၢ်ဖီထူန့ၣ်ဟဲခိးတရီးဝဲဒၣ်အခိၣ်ဒီး မုၢ်ဟါဖဲန့ၣ်ထံၣ်အီၤဒီးဖုဘၣ်မၤသးဒီး ဘိကလီၤဃံအီၤထီၣ်နီၤ. ဒီးဖဲန့ၣ် နီၢ်ဖီထူန့ၣ်ပညိၣ်တံၢ်အီၤဒီးဒီတဲအီၤ မုၢ်ဟါဖဲ ဟဲကၠီအံၤယလံာ်တခါန့ၣ် နီၢ်ခၢးဝဲနၤအံၤန့ၣ်လံၣ်အီၣ်ယၤ, လံာ်တခါန့ၣ်ကဲဝဲဒၣ်လံာ်နီၢ်ကီၢ်န့ၣ်လီၤ. နလဲၤအီၣ်ဟုၣ်ဝဲဒၣ်လံာ်တခါအံၤလၢယဟံၣ်ပူၤဆၢကတီၢ်ဖဲယၤဒီး ယဝၤပလဲၤဂဲၤလိာ်ကွဲဖဲထီၣ်ဖဲဒီး ယဝၤလဲၤမၤစၢၤအခါန့ၣ်လီၤ. ဟဲကၠီအံၤခဲအံၤ နၤအံၤနၤ လီၢ်ခၢးဝဲကဲကဲအံၤအီၤမး, လၢအပူၤကွံာ်နကဲဝဲဒၣ်ပှၤတဂၤလၢလံၣ်အီၣ်လီအီၣ်ယၤ, ယသ့ၣ်ညါလီၤယသးလံခဲခဲအံၤ, နမ့ၢ်တဟ့ၣ်ယၤဘၣ်ဒီး ယကမၤသံနၤန့ၣ်လီၤနီၤ. ဒီးဖဲန့ၣ်မုၢ်ဟါဖဲန့ၣ် ဂုၤခံတခီခီဒီးတဲဝဲဒၣ်နီၢ်ဖီထူ, မ့ၢ်နၤတဂၤနပျုၢ်ထီၣ်လံဝဲ, နမၤယဲတသ့ဘၣ်နီၤ, ယကကိးပသူထီၣ်လၢယကလုၢ်ဖးဒိၣ်ဒီး ယဃ့တၢ်မၤစၢၤဒီး ပှၤလၢအဂုၤအဂၤသ့ၣ်တဖၣ်န့ၣ် ကဟဲမၤစၢၤယၤဒီး ယကတဲဝဲဒၣ်လၢနၤန့ၣ် နကမၤသံယၤန့ၣ်လီၤနီၤ. သနာ်က့ဖဲအံၤနီၢ်ဖီထူန့ၣ် တကနၣ်ဃုာ်ဘၣ်နီၤ. တလီၤဆီဒီးတၢ်မုၢ်ဃၢ်န့ၣ်ဝးလီၤဝဲဒၣ်လၢအကိာ်ပူၤန့ၣ်လီၤနီၤ. အဝဲလဲၤဝဲဒၣ်ဒီးပညိၣ်ဝဲဒၣ် မုၢ်ဟါဖဲဒီးဒီဒီးတဲဝဲဒၣ် ဟဲကၠီခဲအံၤ နမ့ၢ်တဟ့ၣ်ယၤဘၣ်ဒီး ယကဆဲးသံနၤခဲအံၤန့ၣ်လီၤနီၤ. ဒီးဖဲန့ၣ်မုၢ်ဟါဖဲန့ၣ် ဟံးထီၣ်ဝဲဒၣ်ကပ့ၤတလိၣ်ဒီးကွံာ်ဝဲဒၣ်လၢ နီၢ်ဖီထူအမဲာ်သၣ်လိၤဒီး နီၢ်ဖီထူန့ၣ်နီၤ ဘၣ်ဝဲဒၣ်မဲာ်သၣ်ဒီးအကစၢ်မဲာ်န့ၣ်ကိၢ်ကိၢ်ဖးဒီး မုၢ်ဟါဖဲန့ၣ် ကံၣ်ကွံာ်ဝဲဒၣ်ဒီး ကိးပသူထီၣ်ဝဲဒၣ်လၢကလုၢ်ဖးဒိၣ်ဒီး မၤစၢၤယၤယ့ၣ် မၤစၢၤယၤယ့ၣ် ခဲပှၤလူၤဆဲးသံယၤဒီးဒီနီၤ. ဒီးဖဲန့ၣ်မ့ၢ်လၢနီၢ်ဖီထူန့ၣ်နီၤ ထုးထီၣ်ဝဲဒၣ်ကပ့ၤသ့ၣ်တဖၣ်န့ၣ်ဝံၤ လဲၤစံၣ်ပိာ်ဝဲဒၣ်မုၢ်ဟါဖဲအခံန့ၣ်လီၤ. ဒီးလၢခံကတၢၢ် မုၢ်ဟါဖဲန့ၣ်လဲၤဝဲဒၣ်တုၤလၢသထ့ဖုပှၢ်တဂၤန့ၣ်ဟံၣ်မဲာ်ညါဒီး အပျဲၢ်အဘီၣ်သ့ၣ်တဖၣ်န့ၣ် ဟဲထီၣ်မၤစၢၤအီၤန့ၣ်လီၤနီၤ. ဒီးဖဲန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် စံးဝဲဒၣ်မုၢ်ဟါဖဲ ဒီးနတၢ်အံၤနမၤတၢ်မနုၤလဲၣ်နီၤ. ဒီးမုၢ်ဟါဖဲန့ၣ်တဲအီၤလၢ အိ ခဲခဲအံၤန့ၣ် လၢန့ၣ်ပိာ်မုၣ်အိၣ်တဂၤကၠီဒီတဘ့ၣ် အဝဲလူၤဆဲးယၤနၤဧၢ. ဖဲန့ၣ် သထ့ဖုပှၢ်တဂၤအပျဲၢ်အဘီၣ်န့ၣ်နီၤ လဲၤဖီၣ်တ့ၢ်အီၤဝဲဒၣ်နီၢ်ဖီထူဒီးမၤဒၢၣ်အီၤထံ နကွၢ်ဂ့ၤယၤမဲာ်ညီနါညီနီၤ. ဒီးဖဲန့ၣ် မုၢ်ဟါဖဲန့ၣ်တဲအီၤ မၤသးဒ်လီၤဖီထူ, ယတဲနၤလံ, နတလိၣ်မၤယဲန့ၣ်တဂ့ၤ, ခဲခဲဒ်နကဘၣ်ဘျးဒၣ်အီၤ, နဟံၣ်နဃီဒီးတအိၣ်လၢၤဘၣ်, ဒီးနကဘၣ်လဲၤအိၣ်ဘၣ်လၢဃိာ်ပူၤ. ဖဲန့ၣ်ဖီထူန့ၣ် ပှံၤထီၣ်ဝဲဒၣ်မုၢ်ဟါဖဲတပှၢ်ပှၢ်န့ၣ်လီၤ. တသ့ၣ်ညါဘၣ်ကဘၣ်မၤယါလဲၣ်နီၤ, ဒီးမၤတသ့နီတမံၤဘၣ်န့ၣ်လီၤ. တစိၢ်ဖိနီၤ, ကသ့ၣ်ကလုၢ်န့ၣ် ကိးထီၣ်သီၣ်ဝဲဒၣ်ဖးဒိၣ်ဒီး ဟဲတဖိဝဲဒၣ်ပှၤသ့ၣ်တဖၣ်န့ၣ်ဖျိးလဲၤကၠီနီၤ. ကဲဝဲဒၣ်ဖီထူအဝၤသးကျၢၤန့ၣ်လီၤနီၤ. မၤဒၢၣ်ဝဲဒၣ်သထ့ဖုပှၢ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ်ဝံၤ, တဲဝဲဒၣ်မုၢ်ဟါဖဲလၢ မုၢ်ဟါဖဲ, ဟဲကၠီကွံာ် ဟဲကၠီကွံာ်ယလံာ်တခါန့ၣ် ဟ့ၣ်လီၤကွံာ်ယၤခဲအံၤ, နမ့ၢ်တဟ့ၣ်ယၤဘၣ်ဒီး ယကမၤသံနၤဒ်နီၤ. ဖဲန့ၣ်မုၢ်ဟါဖဲန့ၣ် တၢ်ဃုထၢလၢအဂုၤအဂၤတအိၣ်နီတမံၤလၢၤဘၣ်အဃိန့ၣ် ဘၣ်ဟ့ၣ်လီၤဝဲဒၣ်လံာ်တခါန့ၣ်လီၤ. ပျဲတုၤဟ့ၣ်လီၤဝဲဒၣ်ဝံၤ သးကျၢၤန့ၣ်ကွၢ်လီၤဝဲဒၣ် အမါသးဘိဖီထူအမဲာ်ဒီး သူၣ်တမုာ်သးတမုာ်နီတစဲးဘၣ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် အမါသးဘိတဂၤအံၤအမဲာ်န့ၣ် ထီၣ်လုာ်ထီၣ်လါနီၤ. ဒီးဖဲန့ၣ် အဝဲယိာ်ဝဲဒၣ်စုဒ့ဒီးမၢဝဲဒၣ်အမါန့ၣ် ထီၣ်ဝဲဒၣ်လၢကသ့ၣ်လီၢ်ခံဒီး အဝဲသ့ၣ်ခံဂၤန့ၣ် ကရီနီထီၣ်ဝဲဒၣ်ကသ့ၣ်ဒီးက့ၤဝဲဒၣ်လၢသဝီပူၤန့ၣ်လီၤနီၤ. ပျဲတုၤအဝဲသ့ၣ်က့ၤတုၤဝဲဒၣ်လၢ ဟံၣ်အခါန့ၣ် အမါသးဘိန့ၣ်ချံးလီၤဝဲဒၣ်ခီၣ်ဒ့ဒီး ဃ့ကညးဝဲဒၣ် အဝၤသးကျၢၤသပှၢ်ပှၢ်န့ၣ်လီၤ. ဒီးတဲအီၤလၢ သးကျၢၤဧၢ, ယဃ့ဝံသးစူၤနၤသပှၢ်ပှၢ်န့ၣ်လီၤ. တဘျီညါအံၤဒုး ကဲဝဲဒၣ်လီၢ်ခံကတၢၢ်တဘျီလၢယအၢၣ်လီၤနၤန့ၣ်လီၤ. လၢအပူၤကွံာ် တၢ်ကမူးကမၣ်လၢယမၤကမၣ်သ့ၣ်တဖၣ်န့ၣ်န့ၣ် ပျၢ်ကွံာ်န့ၢ်ယၤအီၤ, ဒီးယတမၤလ့ၤတက့ၢ်လၢၤဘၣ်. ယအၢၣ်လီၤနၤလၢသူၣ်ဒီဖျၢၣ်သးဒီဖျၢၣ်န့ၣ်လီၤနီၤ. ဒီးဖဲန့ၣ်သးကျၢၤန့ၣ်ကွၢ်လီၤဝဲဒၣ်မါသးဘိတဂၤဒီးသးကညီၤဘၣ်အီၤယဲ ဒီးနၢ်ပၢၢ်အီၤန့ၣ်လီၤ. သနာ်က့ ခီဖျိလၢအမါတဂၤအံၤ ချံးလီၤဝဲဒၣ်ခီၣ်ဒ့ဒီး အၢၣ်လီၤအီလီၤဒၣ်လၢအမဲာ်ညါဒီးမၢပျၢ်ဝဲဒၣ်တၢ်ကမၣ်တထံဃီန့ၣ် ကွၢ်ဝဲဒၣ်လီၤဂာ်ဝဲဒၣ်လၢအမါသးဘိတဂၤအံၤ ကဃ့ကညးအီၤလၢသူၣ်ဒီဖျၢၣ်သးဒီဖျၢၣ်ဒီး လၢသူၣ်ကံၢ်ပူၤသးကံၢ်ပူၤန့ၣ်လီၤနီၤ. အဃိန့ၣ် အဝဲတဲဝဲဒၣ်အမါတၢ်နီတမံၤဘၣ်န့ၣ်လီၤ. မ့မ့ၢ်တခီ အဝဲဟံးထီၣ်ဝဲဒၣ်လံာ်တခါန့ၣ်ဒီးတဲဝဲဒၣ်အမါသးဘိလၢ လံာ်တခါအံၤန့ၣ် ကဲဝဲဒၣ်ပတၢ်လီၢ်တၢ်ကျဲဒီး ပဟံၣ်ပဃီအလံာ်အလဲၢ်န့ၣ်လီၤ. ကိးညါလၢပလဲၤလူၤချုးန့ၣ်လီၤ. ဒီးနၤစ့ၢ်ကီး နဂုာ်ကျဲးစၢးမၤသပှၢ်ပှၢ်န့ၣ်လီၤ. ယနၢ်ပၢၢ်နၤန့ၣ်လီၤ. အဃိန့ၣ်တဘၣ်နီတမံၤဘၣ်. ယပျၢ်န့ၢ်နတၢ်ကမၣ်ကဲန့ၣ်လီၤ. ဝံၤဘျီန့ၣ် အဝဲဒွဲၣ်အူအီၣ်ရ့ၣ်ဝဲဒၣ်လံာ်တခါန့ၣ်လၢာ်ကၠီနီၤ. ဘၣ်မနုၤဃိလဲၣ်န့ၣ် မ့ၢ်တမၤဝဲဒၣ်ဒ်အံၤဘၣ်န့ၣ် လၢခံတၢ်မ့ၢ်ကဲထီၣ်သးတမံၤမံၤန့ၣ် သးအုးဝဲဒၣ်လၢ မၤစၢၤဝဲဒၣ်အမါနီၢ်ဖီထူတသ့ဘၣ်ဒီး မၤစၢၤလီၤဝဲဒၣ်အကစၢ်သးတသ့ဘၣ်န့ၣ်လီၤနီၤ. လၢတၢ်န့ၣ်အဃိ အဝဲဃုထၢထီၣ်ဝဲဒၣ်လၢ ကမၤဟးဂီၤဝဲဒၣ်ဒီးဒွဲၣ်အူအီၣ်ဝဲဒၣ်ဒ်အံၤန့ၣ်လီၤနီၤ. ဒီးစးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ မ့မ့ၢ်လၢမုၢ်အဖဲန့ၣ် မတဂၤမးတထံၣ်ကွံာ်အီၤဘၣ်န့ၣ်လီၤနီၤ. ဒီးပှၤလၢအဂုၤအဂၤသ့ၣ်တဖၣ်န့ၣ်စ့ၢ်ကီး တဟဲမၤဘံဘူကၠီၤသၢဝဲဒၣ်ပှၤသဝီဖိလၢသဝီတဖျၢၣ်အံၤအပူၤ နီတဘျီလၢၤဘၣ်န့ၣ်လီၤနီၤ. စးထီၣ်ဖဲတၢ်တနံၤန့ၣ်ဝံၤအလီၢ်ခံ အဝဲသ့ၣ်ဒီမါဝၤခံဂၤအံၤအိၣ်မူဝဲဒၣ်ယိယိဖိဒီး အဝၤန့ၣ် ဖံးအီၣ်မၤအီၣ်ဝဲဒၣ်စ့ယိယိဖိဒီး ဆၢကတီၢ်မ့ၢ်ဘၣ်လၢလဲၤဃုအီၣ်ဝဲဒၣ်သ့ၣ်မုၢ်ဝၣ်ဘိဒီး လဲၤဘှီးအီၣ်ဝဲဒၣ်သ့ၣ်မုၢ်ဝၣ်ဘိဝံၤဟးက့ၤဝဲဒၣ်လၢဟံၣ်န့ၣ်လီၤ. ဒီးမ့မ့ၢ်လၢနီၢ်ဖီထူန့ၣ် ဒ်အကဲဝဲဒၣ်ပိာ်မုၣ်တဂၤအသိး အတၢ်သ့တၢ်ဘၣ်အိၣ်ဝဲဒၣ်လၢအထါတၢ်ဒီး အဝဲထါဝဲဒၣ်ဆ့ကူဆ့ကၤမ့ၢ်ဂ့ၤ တၢ်လၢအဂုၤအဂၤသ့ၣ်တဖၣ်န့ၣ်မ့ၢ်ဂ့ၤဒီး လဲၤဆါဝဲဒၣ်လၢသဝီပူၤဒီး အဝဲသ့ၣ်စူးဝဲဒၣ်ကျိၣ်စ့ကယီကယီဒီး အဝဲသ့ၣ်ကျိၣ်စ့သ့ၣ်တဖၣ်န့ၣ် ဟဲအါထီၣ်အါထီၣ်ဝဲဒၣ်ကွ့ၢ်ကွ့ၢ်ဒီး ကဲထီၣ်ဘၣ်ကဒါအံၤဝဲဒၣ် ဟံၣ်ဖိဃီဖိတဖျၢၣ်လၢ အိၣ်ဝဲဒၣ်ဒီးကျိၣ်စ့ ဒီးအဲၣ်ဒိးမၤတၢ်မနုၤလဲၣ်မၤသ့ ဒီးအဲၣ်ဒိးပှ့ၤတၢ်မနုၤလဲၣ်ပှ့ၤသ့ ဒီးတကးဒံးဘၣ်လၢအရ့ဒိၣ်တခါန့ၣ်ဒုး အဝဲသ့ၣ်ခံဂၤတၢ်အိၣ်မူပူၤန့ၣ် ပှဲၤဝဲဒၣ်ဒီးတၢ်သူၣ်ဝံၣ်သးညီန့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤလၢအဘၣ်ဃးဝဲဒၣ်ဒီး နီၢ်ဖီထူအဂ့ၢ်အကျိၤလၢအကွဲဝဲဒၣ်လီကစါ ဒီးလဲၤပီၣ်လီၤဝဲဒၣ်တၢ်ဖိတၢ်လံၤဒီးလၢခံကတၢၢ် ပတုာ်ကွံာ်ဝဲဒၣ်န့ၣ်ဒီးမၤဂ့ၤထီၣ်ဝဲဒၣ်တၢ်အိၣ်မူဒီးက့ၤယွ့ထီၣ်က့ၤဝဲဒၣ် တၢ်ဖိတၢ်လံၤသ့ၣ်တဖၣ်လၢ အပီၣ်လီၤဝဲဒၣ်သ့ၣ်တဖၣ်န့ၣ်န့ၢ်ဝဲဒၣ်ခဲလၢာ်ဒီး ဟူထီၣ်သါလီၤဝဲဒၣ်လၢသဝီပူၤ ဒီးဟ့ၣ်ပလီၢ်ဝဲဒၣ် ပှၤအါဒံအါဂၤလၢအမ့ၢ်ဝဲဒၣ်ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤဒီး ကဲဝဲဒၣ်တၢ်ဒိတၢ်တဲာ် ဒိၣ်ဒိၣ်မုၢ်မုၢ်လၢပှၤအါဒံအါဂၤအဂီၢ်န့ၣ်လီၤနီၤ. အဃိန့ၣ်ပှၤတဂၤလၢ်လၢ်လၢမ့ၢ်ဆိကမိၣ်ဝဲဒၣ်လၢကဂဲၤလိာ်ကွဲဝဲဒၣ်လီကစါမ့ၢ်ဂ့ၤ ဖဲမ့ၢ်ဂ့ၤန့ၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ်န့ၣ် ကဟ့ၣ်ဝဲဒၣ်အဒိအတဲာ်ဘၣ်ဃးဝဲဒၣ်ဒီး နီၢ်ဖီထူအဂ့ၢ်အကျိၤ ဒီးတဲဝဲဒၣ်လၢ ကျိၣ်စ့သ့ၣ်တဖၣ်လၢနဂဲၤလိာ်ကွဲဝဲဒၣ်လီကစါန့ၣ် ကဲဝဲဒၣ်ကျိၣ်စ့သ့ၣ်တဖၣ်လၢအကိၢ်အဂီၤဒီး ပှၤတဂၤလၢ်လၢ်လၢမ့ၢ်ထီးဘၣ်အီၤန့ၣ် အတၢ်အိၣ်မူန့ၣ်ကကိၢ်ကဂီၤဝဲဒၣ်န့ၣ်လီၤနီၤ. ဒီးပူၤကွံာ်ဝဲဒၣ်တဘျုးနံၣ်ဝံၤအလီၢ်ခံ အဝဲသ့ၣ်ဒီမါဝၤခံဂၤအံၤအိၣ်ဝဲဒၣ်ဒီးအဖိအလံၤဒီဒူၣ်ဒီထၢဒီးကဲထီၣ်ဝဲဒၣ်ဟံၣ်ဖိဃီဖိတဖျၢၣ်လၢ အိၣ်မူဝဲဒၣ်ပှဲၤဒီးတၢ်သူၣ်ဝံၣ်သးညီန့ၣ်လီၤနီၤ. ဒီးပူတယုၢ်အံၤသိၣ်လိပှၤလၢ တၢ်လၢလီကစါန့ၣ် တမၤဒိၣ်ထီၣ်ထီထီၣ်ဝဲဒၣ်ပှၤနီတဂၤဘၣ်. ဒီးပှၤတဂၤလၢ်လၢ်လၢ မ့ၢ်ဂဲၤလိာ်ကွဲဝဲဒၣ်ဒီး မ့ၢ်ကွဲဝဲဒၣ်လံဘျီန့ၣ် အတၢ်အိၣ်မူန့ၣ်ကအိၣ်ထဲဟးဂူာ်ဟးဂီၤဒီး တၢ်ကိးမံၤဒဲးန့ၣ် ကလီၤမၢ်သဒၣ်ကွံာ်အီၤဒီတကးဒံးဘၣ် ကမၤလီၤပှီၢ်ကွံာ်ဝဲဒၣ်ဟံၣ်ဖိဃီဖိတဖျၢၣ်လၢအပှဲၤဒီးတၢ်သူၣ်ဝံၣ်သးညီန့ၣ်လီၤနီၤ. ဒီးတၢ်လၢတၢ်ပျၢ်န့ၢ်လိာ်သးတၢ်ကမၣ်န့ၣ် ကဲဝဲဒၣ်တၢ်တမံၤလၢအရ့ဒိၣ်ဒိၣ်မးန့ၣ်လီၤနီၤ. အဒိ သးကျၢမ့ၢ်တပျၢ်န့ၢ်ဝဲဒၣ် အမါသးဘိ နီၢ်ဖီထူ အတၢ်ကမၣ်သ့ၣ်တဖၣ်န့ၣ်ဘၣ်န့ၣ် အဝဲသ့ၣ်ခံဂၤ လီၤဖးကွံာ်ဝဲဒၣ်ဖးယံာ်လံန့ၣ်လီၤ. ဒီးတကးဒံးဘၣ် ပှၤတဂၤလၢပှၤပျၢ်န့ၢ်အတၢ်ကမၣ်စ့ၢ်ကီး ကဘၣ်သ့ၣ်ညါလီၤအသးဒီး ပီၢ်ယၢ်လီၤက့ၤအသးစ့ၢ်ကီးန့ၣ်လီၤနီၤ.